FS Karen History YouTube channel. ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးဒီးမိၤဆိတဖျၢၣ်နၤနီၤ. တၢ်တဖျၢၣ်ဒီးအကူးတအိၣ်ဘၣ်, အိၣ်ဒၣ်တကူးလီၤနၤနီၤ. အဃိန့ၣ် အခိၣ်တီဒီးယယုၢ်တၢ်မံၤလၢ မိၤဆိဖးမီၤကျီၢ်, မိၤဆိဖးမီၤကျီၢ်နၤနီၤ. အဃိန့ၣ် တၢ်ဂ့ၢ်တၢ်ကျိၤဒီးမ့ၢ်ကမၤသးဒ်လဲၣ်, မ့ၢ်ကမုာ်ဧါ တမုာ်ဧါဒီး တအဲၣ်တဘၣ်ဘၣ်နီၤ ဒီပုၢ်ဒီဝဲၢ်သ့ၣ်. အဃိန့ၣ်ဒီး ပတမၤယံာ်မၤနီၢ်မၤသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤတဲဝဲဒၣ်လၢညါတဘျီနီၤ, သဝီဖိအိၣ်ဝဲဒၣ်တဖျၢၣ်နီၤ. သဝီဖိတဖျၢၣ်န့ၣ်ပူၤန့ၣ် အိၣ်ဝဲဒၣ်ဒီးမိၤဆိဖးဒိၣ်တဂၤ, တၢ်တဲဝဲဒၣ်, တၢ်မၤမ့ၢ်ဘၣ်ဃးလၢသဝီ, မ့ၢ်ဘၣ်ဃးလၢ တၢ်တဲဒၣ်မိၤဆိလၢအဂုၤအဂၤဒီး အိၣ်ဒီဒူၣ်တနီၤနီၤန့ၣ် တၢ်တဲမၤအီၣ်ဃုာ်မၤအီၣ်သံး, တၢ်ထူဆံးထူပှဲၤမၤအီၣ်ဘုမၤအီၣ်ဟု ဒီးတၢ်တဲဝဲဒၣ်, တနီၤမ့ၢ်ချုးမ့ၢ်ဒါမး ကစၢ်လဲၤဃုအီၣ်ဃးအီၣ်ဂ့ၢ်တၢ်လၢပှၢ်ပူၤပှၢ်တ့, တနီၤလဲၤဃုအီၣ်တၢ်မံၤလါညၣ်ဒီးအိၣ်ယ့ၤ, လဲၤဃုအီၣ်တၢ်ဒိတၢ်လၣ်သ့ၣ်သူဝၣ်သၣ်ဒီးအိၣ်ညါကလုာ်ကလုာ်ကလုာ်, အဝဲသ့ၣ်သ့ၣ်န့ၣ်အိၣ်ဝဲပှဲၤဒီးတၢ်မုာ်တၢ်ခုၣ်လီၤ. အဃိန့ၣ် တၢ်တဲဖဲမိၤဆိဖးဒိၣ်တဂၤန့ၣ် ဘၣ်တၢ်ကိးဝဲမံၤလၢ မိၤဆိဖးမီၤကျီၢ်, မိၤဆိဖးမီၤကျီၢ်နၤ. တၢ်လၢမိၤဆိဖးမီၤကျီၢ်န့ၣ် အအိၣ်ဝဲဒၣ်တဂၤလီၤ. အဖိတအိၣ်ဘၣ်မါတအိၣ်ဘၣ်, တၢ်မၤအမိၢ်အပၢ်ဒီးတတဲဝဲဒၣ်ဘၣ် ဆိကမိၣ်တအိၣ်ယံၤဘၣ်, အိၣ်အနီၢ်တပျိၤန့ၣ်တဂၤလီၤ တၢ်တဲဝဲဒၣ်, တမၤဃုာ်ဖိတမၤဃုာ်မါဘၣ်. ပှၤပိာ်မုၣ်လၢမုၢ်ကနီၤန့ၣ် အဲၣ်ဒိးအဲၣ်အီၤန့ၣ် အိၣ်တဘျုးဂၤညါက့ၤ, တၢ်မၤကစၢ်န့ၣ် မၤဝဲတမုာ်ဘၣ်. ဒွးလၢအိၣ်တဂၤန့ၣ် လဲၤဘၣ်လိၤလိၤလးလး, မ့ၢ်လဲၤတၢ်လၢအယံၤနာ်က့သ့ၣ်ဂ့ၤန့ၣ် မ့ၢ်လီၤမၢ်ခံသီသၢသီ လၢတနွံနာ်က့သ့ၣ်ဂ့ၤန့ၣ် ပှၤကသူၣ်ကိၢ်သးဂီၤတၢ်လီၢ်ခံန့ၣ်တအိၣ်ဘၣ်. အကစၢ်န့ၣ်ဒွးက့န့ၣ် ကစၢ်န့ၣ်အဲၣ်ဒိးအိၣ်ဝဲကၠီပှၤလီၤ. အဃိန့ၣ် မ့ၢ်ဘၣ်ဃးလၢအသးနံၣ်ဒီး ကအိၣ်ဝဲဒၣ်နံၣ် 30 ဖဲန့ၣ် တမ့ၢ်လၢအပှၢ်ထဲန့ၣ်တဲတက့ၢ်ဘၣ်. အဃိန့ၣ် အဝဲဘုၣ်ဝဲဒၣ်ဒီးတဲပြဲၢ်ဖိတဒု ဒ်သိးဖိသၣ်အဃ့န့ၣ်, တၢ်မၤကိးဝဲဒၣ်လၢဖိသဒါဖိသဒါလီၤ. နမ့ၢ်ကိးလၢတဲပြဲၢ် နမ့ၢ်ကိးလၢတၢ်ဂုၤတၢ်ဂၤ ကစၢ်တအဲၣ်က့ၢ်ဘၣ်, နဘၣ်ကိးလၢဖိသဒါဖိသဒါန့ၣ်. အဃိန့ၣ် မ့ၢ်ဘၣ်ဃးလၢအီၤတကပၤဒီး မၤအီၣ်ဃုာ်မၤအီၣ်သံးတမုာ်ဘၣ်. လုၢ်လီၤသးသမူလၢတၢ်ဟးလူၤအီၣ်တၢ်မံၤလၤညၣ် ဟးခးအီၣ်တၢ်ဖိတၢ်လံၤလီၤ. မ့ၢ်လဲၤထီၣ်ဖဲပှၢ်ပူၤ မ့ၢ်န့ၢ်တၢ်မံၤလၤညၣ်တဘျီလၢ်လၢ်န့ၣ် ဟဲက့ၤလီၤတုၤဖဲဒူပူၤသဝီပူၤန့ၣ် ဟးခီလဲအီၣ်ဝဲဒီးဘုဘ့ၣ်ခၣ်သး, ပှၢ်တနီၤနီၤလၢလဲၤဃုအီၣ်ဃးတၢ်တချုး ပှၤမုၣ်ကမဲ ပှၤသးပှၢ် ပှၤကညီလၢတၢ်ဖံးတၢ်မၤအါ သ့ၣ်တဖၣ်န့ၣ် လဲၤမ့ၢ်တချုးလဲၤမ့ၢ်တမုာ်ဘၣ်န့ၣ် ဟဲခီလဲအီၣ်ဝဲဒၣ်ဒီး မိၤဆိဖးမီၤကျီၢ်န့ၣ် အဝဲသ့ၣ်န့ၣ် ပှၢ်အါတက့ၢ်လၢပှၤအဲၣ်ဘၣ်မိၤဆိဖးမီၤကျီၢ်လီၤ. မ့ၢ်လဲၤဃုအီၣ်တၢ်လၢပှၢ်ပူၤပှၢ်တ့ၤတဘျီလၢ်လၢ်န့ၣ် တန့ၢ်တမံၤတန့ၢ်တမံၤလီၤ. မ့ၢ်ဘၣ်ဃးတၢ်မံၤလၤန့ၢ်လၢဖးဒိၣ်လၢလဲၣ်, တၢ်ဟိမ့ၢ်မ့ၢ်ဧါတၢ်ဃီ, တၢ်ဃီမ့ၢ်မ့ၢ်ဧါ ဘၣ်ဃးလၢ တၢ်ဂုၤတၢ်ဂၤန့ၣ် ပှၢ်ထီဘိနီၤ တဘျီန့ၣ်မၤဝဲဒၣ်တဲန့ၣ် တနံၤဘၣ်တနံၤ တသီဘၣ်တသီနၤဧၢ. အဝဲအိၣ်အိၣ်အိၣ်န့ၣ် တၢ်တွဲဘူးကတုၤလၢ တၢ်ချံၣ်လီၤခါလံ. ခဲန့ၣ်တၢ်ချံၣ်လီၤကဒၢကဒၢဘၣ်ဆၢတလၢ်ဘဲ ဆၢနလၢ်ဘဲလၢန့ၣ်က့ဒီး တဲအဖိစၢ်န့ၣ် ဝဲဘၣ်တနံၤန့ၣ် အိၣ်ဒီးတၢ်ကၢၣ်တၢ်ကျိၤသးနၤဧၢ, ကစၢ်ဆိကမိၣ်ဝဲဒၣ်ဒီး ကဘၣ်လဲၤဃုအီၣ်ဃးကဒီးတၢ်တပဲာ်ဒီးဝဲ တၢ်အံၤ တၢ်မံၤလၤညၣ်သ့ၣ်မတၤလၢလဲၤထီၣ်လဲၤလီၤကဒီကဒၢလံ. မ့ၢ်ဘၣ်ဃးလၢအမ့ၢ်လဲၤန့ၣ်တဘျီတလၢ်လၢ်န့ၣ် လၢညါန့ၣ် ပာ်တ့ၢ်ဝဲဖိသၣ်ဃ့တဂၤန့ၣ်က့ၤ တၢ်မၢဝဲဒၣ်ခိးဟံၣ်ခိးဃီ, ဘၣ်ဆၣ်သနာ်က့န့ၣ် တၢ်တဘျီညါန့ၣ် တပာ်တ့ၢ်ဝဲဒၣ် လဲၤကွဲဃုာ်ဝဲဒၣ်လီၤ. မိၢ်ထီၣ်ဝဲတၢ်ဘိၣ်တၢ်စၢၤတၢ်ဖိတၢ်လံၤန့ၣ် ဖးပျဲၢ်ထွဲထီၣ်ဝဲဖဲပှၢ်ဖးဒိၣ်ပူၤန့ၣ် တဘျီန့ၣ် တၢ်တဲဒၣ်အဝဲလွဲဝဲဒၣ်န့ၣ်နၤ လွဲတလွဲ လွဲတလွဲ လွဲတလွဲနၤဧၢ, လွဲလွဲပှၢ်တုၤလီၤလၢထံဖိကျိဖဲန့ၣ်တဘိန့ၣ် ကဘၣ်လၢမူထူၣ်ခါနၤ, ဃဲၣ်လီၤအီၣ်ဝဲဒၣ်အမ့ၤဘိၣ်ထံဘိၣ်န့ၣ် ဃဲဃဲဃဲ တချုးအီၣ်ဝဲန့ၣ် ပာ်တၢ်န့ၢ်ထံကစၢ်ကီၢ်ကစၢ်လီၤ ပျဲအီၣ်ဝဲဒၣ်ဒီးတၢ်မုၢ်ဃၢ်ဖိအဘုၣ်တဒုန့ၣ် ဝဲတဘျီန့ၣ် မ့ၢ်ဘၣ်ဃးလၢဖိသၣ်တဂၤန့ၣ် အတဲတၢ်ကလုၢ်သီၣ်ဖဲအပၢ်နၢ်ကထံန့ၣ် ဒီးတၢ်တဲအီၤဖဲလဲၣ်ပၢ်, တၢ်ဟဲဒၣ်မုၢ်ထူၣ်လံဒီး တထံၣ်ဒီးတၢ်ဖိတၢ်လံၤနီတမံၤလဲၣ် တၢ်တဲအီၤ တၢ်တဲအီၤဖိဒါဧၢ ပၢ်တဲ, တၢ်လၢနကဃုအီၣ်ဃးတၢ်ယဲန့ၣ် ကဘၣ်မၤဘှီဝဲတလိၣ်ကရီကဒါဘၣ်. ပၢ်နၢ်ကသ့ၣ်တလဲၤဘၣ်လၢပှၢ်ဖးဒိၣ်ပူၤတဘၣ်, ဟဲဒၣ်န့ၣ်တယံၤဒံးဘၣ် တၢ်တဲအီၤ. မ့ၢ်လီၤလီၤတုၤလၢပှၢ်ဖးဒိၣ်ပူၤမးဒီး ပမ့ၢ်ပကထံၣ်တၢ်ဖိတၢ်လံၤလီၤ ပၢ်တဲအီၤ. တဘျီန့ၣ် အဝဲအီၣ်ကဒီးဖဲန့ၣ်မ့ၤဖိထံဖိနၤဧၢ, အီၣ်တဖျၢၣ်ဖိဒီးထွဲထီၣ်ခီၣ်တဖျီကဒီးဆူညါနၤ. တဘျီန့ၣ် တၢ်တဲဝဲဒၣ်အဝဲလွဲတလွဲ လွဲတလွဲ လွဲတလွဲနၤဧၢ, လွဲလွဲန့ၣ် တၢ်တဲကဘၣ်လၢမုၢ်ဃ့လီၤ 2 နၣ်ရံၣ် 3 နၣ်ရံၣ်လီၤန့ၣ် လဲၤတုၤလီၤဖဲတၢ်လီၢ်ဖဲန့ၣ်တကွဲးန့ၣ် တၢ်တဲဝဲဒၣ် မ့ၢ်ဘၣ်ဃးလၢဆၣ်ဖိကီၢ်ဖိအခီၣ်လူၤခီၣ်လီၢ်ဒီး အတၢ်အိၣ်က့နၤဧၢ, ပှၤတဘျီန့ၣ် လဲၤကျီန့ၢ်ဝဲသ့ၣ် လဲၤကျီန့ၢ်ဝဲန့ၣ် တဘျီန့ၣ် ဟဲက့ၤတ့အီၣ်ဒဲဖိကၠီမနၤဖိကၠီဝံၤလီၤဒီး ဖါပျဲလဲၤထီၣ်ခိးတၢ်လၢသ့ၣ်ခံန့ၣ် ဃဲနၤ, တချုးလၢမုၢ်လီၤနုာ်လၢကစၢၢ်ချၢန့ၣ် တၢ်တွဲဒၣ် ထီၣ်ဖှံဘၣ်တၢ်ဟးလီၢ်လဲၤအ့ၣ်ဆါဆံၣ်ဆါဝံၤလီၤဒီး ဟဲက့ၤထီၣ်သ့ၣ်ခံန့ၣ် ဟဲက့ၤအီၣ်ဒီးမ့ၣ်ဖိထံဖိတဖၠၣ်ဖိန့ၣ် အိၣ်ခိးဘၣ်က့ၤအမုၢ်န့ၣ်, ဒွးလၢတၢ်တဟါညါအံၤဒီး တၢ်တနၤညါဒီး ဆၣ်ဖိကီၢ်ဖိမ့ၢ်ဟဲလီၤဒီး ကဘၣ်ယၤညီတပဲာ်ဆိကမိၣ်ဝဲ တဘျီန့ၣ် အိၣ် အိၣ်ဒီးအိၣ် အိၣ်ဒီးအိၣ် အိၣ်ဒီးအိၣ်နၤ, အိၣ်ပၢၢ်တုၤလၢ 7 နၣ်ရံၣ် 8 နၣ်ရံၣ်လီၤန့ၣ်, ဝဲဆၣ်ဖိကီၢ်ဖိတၢ်ဖိတၢ်လံၤဒီး တၢ်တဲလၢအဖိဆံးန့ၣ် တၢ်တဲဒၣ်ဟဲလီၤအီၣ်ဆူၣ်ဟဲလီၤအီၣ်ဆၣ်လံ, ဒ်သိးယိၤဟီၣ်သ့ၣ် ဘၣ်ဃးလၢယုၢ်သ့ၣ်မနုၤသ့ၣ်န့ၣ် ဟဲလီၤအီၣ်တၢ်စုစွါ စုစွါနၤ, တဘျီန့ၣ်ကွၢ်လီၤဒၣ်န့ၣ် ပျၢ်ဝဲသူ သူသူသ့ၣ်ကဒံလၢဝါကဒံလၢန့ၣ်, အိၣ်ခိး အိၣ်ခိးတဖၠၣ်ဖိန့ၣ် တၢ်ဖိတၢ်လံၤန့ၣ် အတၢ်လီၤမၢ်ညါလၢာ်ကၠီ တဘျီန့ၣ် ဖါပျဲကွၢ်လီၤတၢ်ဃဲ ဃဲ, ဝဲနၤဒီး မ့ၢ်ဘၣ်ဃးလၢတၢ်လီၢ်ဒီး မုၢ်ဟါလီၤဒီး ထံဆၣ်ဖိကီၢ်ဖိခီလူၤခီလီၤဒီဒူၣ်ဒီး ဘၣ်ဃးလၢထိးမံၤတၢ်ဟိတၢ်ဃီ တၢ်သ့တရၢၢ်န့ၣ် ခီလီၤဒီဒူၣ်ဒီထၢဒီး မ့ၢ်ပၢၢ်တုၤလၢမုၢ်နၤယိၤ မုၢ်နၤခီယီၤထီၣ်ဘျီဒီး ဘၣ်ထံၣ်ဟဲလီၤနီတမံၤမံၤလဲၣ်န့ၣ်နၤဒၣ်, ဟဲလီၤဒီးဟဲလီၤလၢအဖိဆံးလီၤနၤ ဝဲတဘျီန့ၣ်အိၣ်ခိးလံ, အိၣ်ခိးတနၣ်ရံၣ်ဘၣ်တနၣ်ရံၣ်, တနၣ်ရံၣ်ဘၣ်တနၣ်ရံၣ်နၤဧၢ, ပှၤဝဲအိၣ်ခိးဒီးဖဲန့ၣ် ပှၤဘူးဒီးလၢဖးဖီမုၢ်တကွၢ်မုၢ်လီၤန့ၣ်, ဆၣ်ဖိကီၢ်ဖိတၢ်မံၤမးတဟဲလီၤဘၣ်. တၢ်မၤကလံၤမ့ၢ်တဲာ်တပဲာ်ပဲာ်န့ၣ် အတၢ်နၢလၢဘီသိၣ်ကၠိနၤဧၢ, နၢလၢဘီသိၣ်ကၠိလီၤန့ၣ် ပှၤ မိၤဆိဖါမီၤကျီၢ်န့ၣ် ဝဲဆိကမိၣ်ဒီးယၢ်ဃီ ယၢ်ဃီ ယၢ်ဃီ, တၢ်ဖိလဲၣ်ဝဲ တၢ်ဖိတၢ်လံၤကဟဲဝဲလဲၣ်, နၢထီၣ်လၢဘီသိၣ်ကၠိဒီး ဘီသိၣ်ဘၣ်ဒီး ကအိၣ်ဖဲတၢ်ခိၣ်တၢ်ဃၢၤတခွ့တခီအံၤ, ဘၣ်မနုၤဃိလဲၣ် ဖဲဘၣ်ဃးလၢ တကံၤဖိဒွဲၣ်ဖိတၢ်ဖိလံၤဖိဃၢ်န့ၣ် အိၣ်မၤညါဘှ့ၣ်ပြၢကျါဒီး ပှၤပျဲၢ်ဆိကမိၣ်ထံသးဃဲ ဃဲဃဲ ကအိၣ်ခိး အိၣ်ခိး အိၣ်ခိး အိၣ်ခိးနၣ်ရံၣ်ခံနၣ်ရံၣ်လံ ဘၣ်သးမံတကဲလီၤဒီး တဘျီတဲဝဲဒၣ်အဖိခွါန့ၣ်, တဲဒီးဖဲဖိသၣ်ဃံတဲပြဲၤဖိဒုန့ၣ်, ကဲဒၣ်တဲအဖိဒၣ်, ပၢ်ဒီးကမံတဖၠၣ်ပူၤနီၤ ခိးကွၢ်န့ၣ်ပၢ်ကျဲဒ်နဟါ, ပၢ်တဲဝဲဒၣ်, မံဒီးမံ ခိးကွၢ်န့ၣ်နကျဲတဝဲ, တကၠိဖိန့ၣ်ဝဲတီၢ်လီၤဒီးမံ, မ့ၢ်ဘၣ်ဃးလၢဖိသၣ်ဃံတဂၤန့ၣ် ဆ့ၣ်နီၤခိးဝဲတၢ်န့ၣ်, အိၣ်ခိး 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 ဝဲတဲမးလၢဝဲဂၤန့ၣ် မံ မံ မံပၢၢ်တုၤလၢမုၢ်ဝါထီၣ်အံၤနၤ, တၢ်တဟဲမၤတံာ်တာ်အီၤနီတမံၤယဘၣ်. တၢ်မၤမိၤဆိဖါမီၤကျီၢ်န့ၣ် တမ့ၢ်လၢမိၤဆိကလီကလီဘၣ်. ပှၤကညီအိၣ်ဒီးတၢ်အူတၢ်ပီ အိၣ်ဒီးကသံၣ်ပံသံၣ်ကျၢၤယလီၤ မးဒီးတဲဖိစၢ်န့ၣ်, ပှၤပၢၢ်တုၤလၢမုၢ်ဝါထီၣ်ကဒီးတဂီၤလီၤ ဖါပျဲၢ်စံၣ်လီၤလံနၤ, စံၣ်လီၤတုၤဖဲသ့ၣ်ခီၣ်ထံးန့ၣ် တၢ်တဲဝဲဒၣ်, ဟးလူၤစၢ်ကွၢ်ကဒီးတၢ်ယၢ်ဃီ, ယၢ်ဃီ ယၢ်ဃီ, တထံၣ်လၢတၢ်လီၤတိၢ်လီၤဆီလၢအဂုၤအဂၤနီတမံၤဘၣ်. တဘျီန့ၣ် လဲၤကျီန့ၢ်ဝဲဝၢ်လီၤန့ၣ် ဖီအီၣ်တ့ၤအီၣ်တၢ်လံ. ပှၤဖီအီၣ်တ့ၤအီၣ်တၢ်န့ၣ် မ့ၢ်ဘၣ်ဃးလၢအထၢၣ်ပူၤဒုး တၢ်ညၣ်ကၣ်ဃ့ဒ် passport ဒွးဝဲဒၣ်လၢမ့ၢ်ဟဲတၢ်တဘျီညါဒီး ကမံတ့ၢ်နီၢ်သၢသီလွံၢ်သီ မ့ၢ်မးတနွံဧါ, ဟးကသုၣ်ဟးကသီပှၤန့ၣ် တၢ်မုာ်လၢခ့ပူၤလၢပှၢ်ပူၤလီၤ. ဒီးထိၣ်ဖိလံၣ်ဖိကိးတၢ်အုးတၢ်သီၣ်ကိးန့ၣ်, ပှၤတုၤလၢဖီအီၣ်တ့ၤအီၣ်တၢ်အီၣ်မ့ၤအီထံဘျီဒီး ပှၤထွဲထီၣ်ခီၣ်ဒီးဖျီကဒီးဆူညါနၤ. တဘျီန့ၣ် အဝဲလဲၤကဒီးဆူညါန့ၣ် ကျဲဖိဒီးလဲၤဝဲခဲပျီခဲပျီန့ၣ် တၢ်ပှၤဟဲတတုၤက့ၤတတုၤကီကီဒီး တဘျီန့ၣ် အဝဲထိၣ်ထီၣ်ကိၣ်လိၤလၢ ပှၢ်ဖးဒိၣ် ပှၢ်ဖးသူဖဲန့ၣ်တဘ့ၣ်န့ၣ်အကိာ်ပူၤန့ၣ်, တဘျီန့ၣ် အဝဲလဲၤဒီးလဲၤ လဲၤဒီးလဲၤနၤ ဟးကွၢ်လၢတၢ်ခိၣ်တၢ်ဃၢၤန့ၣ် ထံၣ်မး တၢ်အုးတၢ်သီၣ်လံၣ်လူၢ်နိဃဲ, တၢ်မၤတခါဝဲဒၣ်ဘၣ်, ကခါလၢအဖးဒိၣ်မၤလၢအီၣ်သ့အီသ့တၢ်လီၤ. ဘၣ်မနုၤဃိလဲၣ် တၢ်ဖိလံၤဖိဃၢ်ဖိဒံဖိသၣ်သ့ၣ်တဖၣ်န့ၣ် ဝဲတနၢ်တအိၣ်ဘၣ်. တဘျီလဲၤ လဲၤတနၣ်ရံၣ်ဘၣ်နၣ်ရံၣ်, တနၣ်ရံၣ်ဘၣ်တနၣ်ရံၣ်နၤ, အတၢ်န့ၣ်ဘူးထီၣ်လၢမုၢ်ကထူၣ်န့ၣ်, ထံၣ်လၢဆၣ်ဖိကီၢ်ဖိအခီၣ်လီၢ်တကျိၤနၤ, ဘၣ်လၢတၢ်ဃံထီၣ်ဟးလီၤဟဲအီၣ်ဆူးအီၣ်ဆါလီၢ်ဒီး တဘျီန့ၣ် အဝဲထုးထီၣ်ကျိဃဲ လဲၤကစီၤဝဲလဲၤ ပျီဝဲတၢ်ဖိတၢ်လံၤအခီၣ်လီၢ်န့ၣ်, တဘျီဝဲလဲၤဝဲဘူးထီၣ် ဘူးထီၣ်ဘူးထီၣ်န့ၣ် လၢတၢ်မဲာ်ညါန့ၣ် အိၣ်ဒီးသ့ၣ်ဖးဒိၣ်ဖဲန့ၣ်တခိၣ်နၤ, သ့ၣ်ဖးဒိၣ်တခိၣ်န့ၣ် ကီၢ်ထံးန့ၣ် အိၣ်ဒီးသီခါဖဲန့ၣ်တပၤ, အတၢ်ဆ့ၣ်နီၤအါထိးဃဲ ဃဲဃဲ အိၣ်လၢဘံၣ်မဲာ်န့ၣ်, အတၢ်အိၣ်တီတီဖဲကျဲပူၤဒီးတၢ်တဲဝဲဒၣ်, ဖဲဆၣ်ဖိကီၢ်ဖိစံၣ်ထီၣ်ဃ့ၢ်လီၤလီၢ်န့ၣ်နၤ. တဘျီန့ၣ် အဝဲဆၢထၢၣ်ကွၢ်ထီၣ်ယၢ်ဃီ, ယၢ်ဃီ ယၢ်ဃီ, ဒီးသီခါတပၤဖးလဲၣ်, မ့ၢ်ဆ့ၣ်နီၤအါထိးဒီးဆ့ၣ်နီၤအါထိးလၢတၢ်လီၢ်လၢအဂုၤအဂၤန့ၣ် အတၢ်အံၤမၤတီတီကျဲပူၤဖဲဆၣ်ဖိကီၢ်ဖိဃ့ၢ်ထီၣ်ဟးလီၤလီၢ်လီၤမး, တၢ်ကမ့ၢ်ဒီးသီခါဆံးဆံးယၤ, ဘၣ်မနုၤဃိလဲၣ် ပှၢ်မုၢ်သီထိပူၤဖးဒိၣ်တဘ့ၣ်အကိာ်ပူၤဒီး, ပှၤဟဲတတုၤက့ၤတတုၤကီကီဘၣ်. မ့မ့ၢ်သီခါလၢအဆံးဒုးကိးညါ မ့တမ့ၢ်သီခါလၢအဆံးဘၣ်ဒီးတၢ်ဒ် တၢ်ဖံးတၢ်မၤကအါဒီးနၤ, ဘၣ်ဆၣ်သနာ်က့ဒီးတသ့ၣ်ညါလီၤတံၢ်ဘၣ်. တဘျီန့ၣ်ထွဲထီၣ်ခီၣ်ဒီးလၢဒီးဝဲန့ၣ်, ဘျီန့ၣ် အဖိခွါဖဲတၢ်တဲတၢ်ဘုၣ်ဖးဝဲတဲပြၢဒ်န့ၣ် တၢ်တဲအီၤပၢ်ဧၢ, လဲၤန့ၣ်ပလီၢ်သူၣ်ပလီၢ်သးနီၤ. တဲဖိခွါ ဘၣ်နီတမံၤအပၢ်တဲ, တဘျီန့ၣ်အဝဲလဲၤန့ၣ်, အဝဲလဲၤဝဲဒၣ်ဘူးထီၣ် ဘူးထီၣ်ဘူးထီၣ်ဒီးဘူးကတုၤလီၤန့ၣ် တလဲၤအိၣ်ဝဲဘူးဘူးထီၣ်တံၢ်ယဘၣ်, မၤဝဲဖဲအဘၢၣ်စၢၤန့ၣ် ကအိၣ်ဒၣ်သၢချံနၤ, သၢချံအဝဲပတုာ်ဖျု, ပတုာ်ဖျုန့ၣ် တကၠိဖိန့ၣ်သီခါတဖၣ်န့ၣ် အတၢ်တဲတၢ်န့ၣ်, ဖဲလဲၣ်တကးဖုခွါ တဲဝဲဒၣ် တဲတၢ်နဟဲတုၤလံမၢနၤနီၤ. တဘျီန့ၣ် ဖးမိၢ်ဆိန့ၣ် အဝဲကၠီၣ်ထံမး အတၢ်တကၠီၣ်ထီၣ်မဲာ်ဒီးသ့ၣ်ညါထီၣ်လဲၣ်သးဟဲ, တဘျီန့ၣ် အဝဲချ့လီၤခီန့ၣ် ဒီးဘံၣ်ထီၣ်စုန့ၣ်လီၤန့ၣ် တဲဒၣ်ဖုသီခါန့ၣ်နၤဧၢ, ဒီးနတၢ်ဖဲလဲၣ်ဖုသီခါ, နတၢ်ဒီးနတဆးလီၤလီၢ်ဆးလီၤကျဲ တၢ်လီၢ်လၢအဂုၤအဂၤမၢ တၢ်လီၢ်တၢ်ကျဲလၢအဂုၤအဂၤအိၣ်ဒီဒူၣ်ဒီး နတၢ်မၤတီတီကျဲပူၤ တီတီဖဲဆၢဖိကီၢ်ဖိဃ့ထီၣ်ဟးလီၤလီၢ်ဒီး နတၢ်အံၤပ့ၢ်ဝဲလဲၣ်နတၢ် တၢ်တဲအီၤတကးဖုခွါ ခီၣ်ထံးခီၣ်ဘိခါန့ၣ် သးကဆးလီၤလီၢ်ဆးလီၤကျဲန့ၣ်, သးတနီၣ်ကွၢ်ထံကွၢ်ဃးယဘၣ်. ဘၣ်ဆၣ်သနာ်က့ဒီးတုၤလၢဆးလီၤလီၢ်ဝံၤအါထိဘျီဒီး, သးသ့ၣ်ညါက့ၤလၢခံဒီး သ့ၣ်ညါက့ၤလီၤဒီး သးမၤက့ၤတမုာ်လၢၤတဲဝဲဒၣ်. သးဆ့ၣ်နီၤလိာ်ဆ့ၣ်နီၤဃီၤယလီၤမး ခံမံၤတမံၤတမံၤလၢပှၤကညီဃ့ထီၣ်ဟးလီၤလၢကျဲပူၤကျဲတ့ၢ်နီတဂၤယဲဒီး, ကဲ, ခံမံၤတမံၤဒ်န့ၣ် နဲဒၣ်နကလဲၤက့ၤက့ၤဖဲလဲၣ် တၢ်တဲအီၤ, နမၤတၢ်ဒ်နဟဲဃုအီၣ်ဃးဒ်လၢပှၢ်ယိၤပူၤဒီး, အိၣ်ကနဲတၢ်လီၤဘၣ်ယိၣ်လဲၣ်လဲၣ်လီၤ. ပှၤဖဲန့ၣ်ဘျီန့ၣ် ကလံၤန့ၣ်တဲာ်ထီၣ်ညါဃူ, နၢလၢဘီသိၣ်ကၠိနၤ, နၢလၢဘီသိၣ်ကၠိလီၤန့ၣ်, ပှၢ်မိၤဆိဖါမီၤကျီၢ်န့ၣ် တၢ်လီၤတိၢ်လီၤဆီဘၣ်ယလီၤ. ဖဲတၢ်ခိၣ်တၢ်ဃၢၤန့ၣ် ပကတဲမးလၢထိၣ်ဖိလံၣ်ဖိဃဲမိၢ်ရၤဖိမနၤဖိ တၢ်ဖိလံၤဖိဃၢ်သ့ၣ်ရၢန့ၣ်လၢ ကိးန့ၣ်အိၣ်မးဘှ့ၣ်ပြၢ, အဝဲဆိကမိၣ်ထီၣ်လၢသးအ့ နၢလၢဘီသိၣ်ကၠိဒီး မ့ၢ်သီခါတပၤအံၤ ဘီသိၣ်ဝံနါဒီးမ့ၢ်ဝဲလဲၣ်နၤ, တၢ်မၤဒီးတသ့ၣ်ညါလီၤတံၢ်ဝဲဘၣ်. ဘၣ်ဆၣ်သနာ်က့ဒီး ကဆိကမိၣ်က့ၤလၢအဂ့ၤတပၤ ဘၣ်ဒီးဘီသိၣ်ဒီးကအိၣ်ဒီးဖဲတၢ်ခိၣ်တၢ်ဃၢၤဖဲတခွ့တခွါဃီ, တဘျီန့ၣ် ဖဲဆိကမိၣ်တခါန့ၣ် သီခါန့ၣ်ကးကဒီးလံ, ဖဲလဲၣ်တကးပူၤပှၢ် ဒီးယသံကွၢ်နၤဒီး နတစံးဆၢယၤဒံး တၢ်တဲအီၤဖုသီခါဧၢ, သးဝဲဒၣ်သးမ့ၢ်ဒၣ်မိၤဆိလီၤ. နဲဒၣ်နမၤတၢ်ဂ့ၤ, သးဝဲဒၣ်သးမၤလၢတၢ်မၤသံတၢ်သးသမူတပၤဒီး ပျဲလီၤသးခံဒ်တဘၣ်ဂီၢ်ဘၣ်, ပပျဲကျဲရၤတဘိလီၤ. နဲနမၤလၢဖၠါတယါဒီး နကဘၣ်လဲၤလၢဖၠါတယါကျဲန့ၣ်, သးဝဲဒၣ်သးကဲဒၣ်မိၤဆိဒီး သးလုၢ်ထီၣ်သးသမူလၢ တၢ်ဟးလူၤခးအီၣ်တၢ်မံၤလၤညါလီၤ. သးမ့ၢ်တမၤယဲဘၣ်ဒီး သးအီၣ်တအိၣ်သးတအီတအိၣ်ယဲဘၣ် တၢ်တဲအီၤ, တမံၤမံၤတမံၤမံၤ ယကဖျီဒီးဒီးနီၤ. ဒီးနမ့ၢ်လဲၤဒီးလဲၤဒီး နမ့ၢ်လဲၤဒီးကွၢ်လီၤလီၢ်ခံလၢတဂ့ၤ တၢ်တဲအီၤ, ဘၣ်မုာ်အပှၢ်မုၢ်သီထိဝံၤန့ၣ် တၢ်လီၤဘၣ်ယိၣ်တၢ်မး တဲကတၢၢ်လီၤန့ၣ် တၢ်တဲဒၣ်မိၤဆိဖါမီၤကျီၢ်န့ၣ် တကၢၢ်ထီၣ်ခံန့ၣ် ဖျီဝဲဆိညါန့ၣ်, ဖျီဆိညါန့ၣ်ဖဲန့ၣ်ခံခါသၢခါန့ၣ်, မိၤဆိဖါမီၤကျီၢ်န့ၣ် တၢ်တဲဒၣ် အစုလိၤဒုးဖီၣ်ဃာ်လၢကျိလၢဃံးဃံးလီၤ. တၢ်တဲဝဲလဲၤဒီးဖဲန့ၣ်တဖျၢၣ်ဖိန့ၣ် ခံခါသၢခါန့ၣ် လၢလီၢ်ခံန့ၣ် အဘီသိၣ်ကလုၢ်သီၣ်ထီၣ်လံ, ဟဲညိတဖိထီၣ်ဖဲအလီၢ်ခံန့ၣ် တဘျီန့ၣ် တၢ်တဲမိၤဆိဖါမီၤကျီၢ်န့ၣ် ကွၢ်လီၢ်ခံန့ၣ် ထံၣ်ဝဲဘီသိၣ်ဖးဒိၣ်ဒုန့ၣ် တပြံဘီသိၣ်ဖးဒိၣ်ဒုန့ၣ်ဘၣ်. ပှၤမ့ၢ်ဘၣ်ဃးလၢအလိၤအယီၢ်ဒု အိၣ်ခနဲၣ်တၢ်ပူၤလီၢ်ပူၤတ့ၢ်လီၢ်လဲၤလဲၤ ဒ်သိးပှၤကျီတဃဲၤလီၢ်သ့ၣ်န့ၣ်ရၢန့ၣ်နၤ. ဝ့ၢ် တဘျီန့ၣ် တၢ်တဲဒၣ်ပၢ်ပၢ်ကွၢ်ဃီၤတဘျီန့ၣ်န့ၣ် အတၢ်ဟဲညိတဖိဘူးထီၣ်တ့ၢ်လၢခီၣ်ထံးလီၤဒု ကခးဝဲကပျးက့ၤအခးတချုးနၤ. ဝဲဘျီန့ၣ် တီဝဲလၢအကျိခံန့ၣ်ဖး တီဝဲလၢဒၢန့ၣ် ဘီသိၣ်ဒုန့ၣ်ရၢမးပြီဝံၤဒီး လၢဘီသိၣ်ရ့ဒီးပြူန့ၣ် ဖးပျဲပညိၣ်နီၢ်ကျိန့ၣ် ခးဝဲယလီၤနၤ ကျါ ခးဝဲတထီၣ်မၢ်, ဝ့ၢ် ဘီသိၣ်တဒုဒု ဘီသိၣ်ဘၣ်ဒီး တမ့ၢ်ဘီသိၣ်မုၢ်ဆ့ၣ်မုၢ်အကျိၤကျါလၢၤဘၣ်, ခးဒီးကျိမးခးတထီၣ်ဒီး တကၠိဖိန့ၣ် ဘီသိၣ်တဒုန့ၣ် ကဟဲညိတဖိဒီးလံ, တဘျီန့ၣ် အဖိခွါန့ၣ် ကလုၢ်သီၣ်လံဒီး ပၢ်ဧၢ ပလီၢ်သးတဲဝဲဒၣ် ပှၤဖဲန့ၣ်တကတီၢ်ဃီန့ၣ် လၢဘီသိၣ်တဒုန့ၣ်အပျိၢ်ခိၣ်န့ၣ် ပှၤဖိသၣ်ဆ့ၣ်နီၤဖဲန့ၣ်တဂၤ မၢတဟၢ ပှၤဖိသၣ်တဂၤန့ၣ် တၢ်ထိၣ်ဒိၣ်သးဒ့ယံာ်ဒ့ဒိၣ်ထီၣ်, ဒ့ယံာ်ဒ့ဒိၣ်ထီၣ်နၤဧၢ, ပှၤဘီသိၣ်တဒုန့ၣ် တၢ်တဲဒၣ် ပှၤပျိၢ်ခိၣ်ဃၢၤထီၣ်ယလီၤနၤ, ပှၤဖးပျဲၢ်ဂဲၤပျုၢ်လံနၤဧၢ, ဂဲၤပျုၢ်ပျဲၢ်ဂဲၤပျုၢ်န့ၣ် ဖိသၣ်န့ၣ်တလီၤတဲာ်ဘၣ်နၤ, ပှၤတၢ်ဃၢၤထီၣ်ဃၢၤထီၣ်လီၤန့ၣ် ပှၤမ့ၢ်ဘၣ်ဃးလၢမိၤဆိဖးမီၤကျီၢ်ဒု ပှၤမၤကြီကဒါယလီၤ, မၤယံာ်မၤနီၢ်သးသ့လီၤယဘၣ် တဘျီန့ၣ်တၢ်တဲဝဲဒၣ် အဝဲထူဖါသၣ်မ့ၢ်ဒၣ်ရိးတၢ်အူတၢ်ပီနံၤနူနံၤနူဖဲကျိပျီခိၣ်ထီးန့ၣ် မ့ၢ်ဝံၤလံဧါဝံၤလံန့ၣ် တကၠိဖိန့ၣ် ပညိၣ်ဝဲလီၤလီၤဝဲဒၣ်ဖဲဘီသိၣ်ဖးဒိၣ်တဒုန့ၣ်အိၣ်န့ၣ်, ပှၤလၢဘီသိၣ်ဖးဒိၣ်တဒုန့ၣ် တဘျီညါပှၤပညိၣ်လီၤကျိခံဘျီတဘျီန့ၣ် ပှၤဖးပျဲၢ်ဂဲၤပျုၢ်ထီၣ်စ့ၢ်န့ၣ် တကၠိဖိန့ၣ် ကျိပအိၣ်ထီၣ်လံနၤ ပှၤလၢကျိပိၢ်န့ၣ် ဘၣ်လၢဘီသိၣ်ဒုန့ၣ် တပျၢ်ဒီးညိထီၣ်ပလၢ်စ့ၢ်န့ၣ် တၢ်ဘၣ်ဝဲဖဲဟၢဖၢန့ၣ် ဘၣ်ဒုးဘၣ်တပျၢ်နီၤ တဘၣ်ဖးခၢၣ်ဒၢဘၣ်, တၢ်ဘၣ်ဝဲဟၢဖၢန့ၣ် တကၠိဖိန့ၣ် ကိးပသူအညိဝဲဖဲတၢ်ကတီၢ်ထံးဖဲတပီၤကျါ တၢ်ချဲကျါန့ၣ် ဃီဃာ်ဃီဃာ်ဃီဃာ် လီၤမၢ်လၢညါလၢကၠီနၤ, အိၣ်တုၤလၢလီၤမၢ်လၢကၠီန့ၣ် ဖိသၣ်ဃ့ဒၣ်န့ၣ် တဲထီၣ်အပၢ်မိၤဆိဖးမီၤကျီၢ်န့ၣ် ဖီလီၤတၢ်တဲအီၤပၢ်, ဘၣ်မံၤမံၤဧါ ဘၣ်နီတမံၤဧါ ဘၣ်နီတမံၤဧါ ပၢ်တဲ, ပှၤ တၢ်ဘျုးလီၤလၢနဟ့ၣ်ပလီၢ်ဘၣ်ပၢ်န့ၣ်, တၢ်တဲနၤလံ, တၢ်ဝဲလီၤတလီၤနၤအီၣ်ဘၣ်, နလဲၤအီၤနလဲၤ. အပၢ်တဲအီၤတမံၤမံၤတမံၤမံၤကိၢ်တဂ့ၤ ပၢ်တဲ, အဃိန့ၣ်ဘီသိၣ်တဒုဒု ပၢ်ဘၣ်လူၤတုၤလၢချုးလီၤ. တဘျီဒီးမ့ၢ်ဘၣ်ဃးဒီးဝဲကွၢ်ထီၣ်ဝဲပၢ်မဲာ်သၣ်န့ၣ် ပၢ်ဧၢ, မ့ၢ်တမံၤမံၤတမံၤမံၤဒီး ယက့ၤဝဲနုာ်ဆူဖဲ နဝဲတၢ်က့ညးကိာ်ပူၤနီၤ, ပှၤတၢ်ကိၢ်တၢ်ကဲၤကဲအံၤ ယမဲာ်သၣ်ကထီၣ်သူဒီး ဒီးအပၢ်ကွၢ်ဃီဒီး နဲနကဲလၢတဲာ်ပြူၤတဲာ်ပြဲၢ် တမ့ၢ်ဒၣ်ပှၤကူပှၤကညီတၢ်ကိၢ်ဖျဲၣ်ကိၢ်ကိၢ် နမဲာ်သၣ်ထီၣ်သူကန့ၢ်ဧါပၢ်တဲ. အါပၢ်, နဲ ပတဲနၤကိးလၢဖိဒါဖိဒါဒီး နကိးလၢတဲာ်ပြဲၢ်ကနၣ်မုာ်ဘၣ်တဝဲ. ဒီးဖိဒါ, တမံၤမံၤတမံၤမံၤဒီးပၢ်တဲ, နမ့ၢ်က့ၤဝဲနုာ်ဒီးက့ၤဝဲနုာ်, ဘၣ်ဆၣ်သနာ်က့န့ၣ် ပၢ်မ့ၢ်ကလဲၤလူၤပျးဘီသိၣ်တဒုအခံတဘျီဘိနၢ်ဟူဧါ. တဖျၢၣ်ဖိန့ၣ် ဖိသၣ်န့ၣ်တၢ်လီၤမၢ်နၤ, လီၤမၢ်န့ၣ် မိၤဆိဖါမိၤကျီၢ်န့ၣ် လဲၤလူၤပျးဘီသိၣ်တဒုန့ၣ်အခီၣ်လီၢ်န့ၣ်, အတၢ်သွံၣ်လီၤကၠီၤန့ၣ် ဖျါဝဲပူၤပဲာ်ပူၤပဲာ် ခီဖျိလၢတခးဘၣ်ဝဲဖးခၢၣ်ဒိၣ်ဘၣ်ဃိန့ၣ် ဘၣ်တလံၤတပျၢ်န့ၣ် အသွံၣ်န့ၣ် လီၤတအါဘၣ်. တၢ်မ့ၢ်လဲၤလူၤပျးခီၣ်လီၢ်န့ၣ် အတၢ်ဖျါဝဲတပဲာ်ပဲာ် ဒီးတၢ်လီၤမၢ်ဝဲတပဲာ်ပဲာ်န့ၣ် လဲၤစၢ်ကွၢ်ထီၣ်ယၢ်ဟီ, ယၢ်ဟီယၢ်ဟီနၤဧၢ, ပှၤဟးလူၤစၢ်ကွၢ်ထီၣ်ယၢ်ဟီယၢ်ဟီလီၤ တထံၣ်လၢဘီသိၣ်တဒုန့ၣ်အခီၣ်လီၢ်လၢၤဘၣ်နၤ. တဘျီန့ၣ် မိၤဆိဖါမိၤကျီၢ်န့ၣ် ဆၢထၢၣ်ကွၢ်တၢ်ဃဲ, ဃဲ, ဘီသိၣ်တဒုမ့ၢ်လဲၤစံၣ်ဒီးစ့ၢ်ဖဲလဲၣ်နၤ. တဘျီန့ၣ် အဖိခွါန့ၣ် အတၢ်ကလုၢ်သီၣ်လံ တၢ်တဲအီၤပၢ်ဧၢ, မ်ဒီးဘီသိၣ်တဒုဒီး အတၢ်အိၣ်ဒၣ်ဖဲတၢ်လီၢ်တၢ်ကျဲဖဲတဘူးတယံၤဘၣ်, တမံၤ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 ဒီးအိၣ်လၢတၢ်ပလီၢ်ပဒီနၢ်ဟူဧါပၢ်. အပၢ်တဲအီၤတၢ်ဘျုးပၢ်တဲ, ဘၣ်ဆၣ်သနာ်က့ဒီး ပၢ်ဒီးကွၢ်တၢ်တကုာ်ဘၣ်, မဲာ်သၣ်ဒုးအိၣ်ထီၣ်ခံဖျၢၣ်လီၤ. လၢလီၢ်ခံတပၤဒီးကွၢ်နုာ်ပၢ်ကျဲယဲနၢ်ဟူဧါ. ဒွဲကိၢ်ရ့ပၢ်ဒိဒၣ် ယကကွၢ်နၤလီၢ်ခံဒၣ်ဝဲ, တၢ်မၤဒုး နက့ၤမ့ၢ်တုၤဒုးနဘၣ်ပှ့ၤအီၣ်က့ၤအကိၣ်နီၤတၢ်တဲအီၤ. သးကပှ့ၤအီၣ်က့ၤနၤကိၣ် တကးဝဲသးပှ့ၤအီၣ်နၤတၢ်ထံတၢ်နိန့ၣ်, လၢနဖံဖးဒိၣ်န့ၣ်ဟံၣ်န့ၣ်, ပှၤကၠီၣ်အကိၣ်ဖိနီဖိဝံၣ်မးပၢ်တဲ, က့ၤမ့ၢ်တုၤန့ၣ် ပၢ်ကပှ့ၤနၤလၢနအီၣ်လၢနကကးလီၤ. ပှၤတဘျီန့ၣ် လၢကျီလၢကျါသူၣ်ခုသးခု နတၢ်ဖိသၣ်ဒီးဖိသၣ်လီၤမး တၢ်န့ၣ်. တဘျီန့ၣ် အဝဲသ့ၣ်ခံဂၤန့ၣ် ဖျိဒီးဆူညါန့ၣ်နၤဧၢ, ပှၤမိၤဆိဖါမိၤကျီၢ်န့ၣ် ကွၢ်လီၤခီၣ်ထံးတထံၣ်ထံၣ်, ကွၢ်ထီၣ်လၢတၢ်ဃၢၤတထံၣ်ထံၣ် ဒီးနၢ်ဒီးကလံၤနၤ, လဲၤဝဲဒၣ်ဖဲန့ၣ် ဘှၢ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 န့ၣ်, လဲၤလူၤပျးဝဲတၢ်ခီၣ်လီၢ်န့ၣ် တၢ်တဲဘၣ်ကွၢ်ဝဲလၢ တၢ်ခိၣ်တၢ်ဃၢၤဒီးက့ၤစံၣ်ကျဲန့ၣ် ခီၣ်လီၢ်မ့ၢ်တဖျါဘၣ်န့ၣ်, သ့ၣ်ဒ့ဖိဝၣ်ဒ့ဖိလၢအဘီၣ်လၢအဘျ့ၣ်လၢအကၢ်သ့ၣ်တဖၣ်န့ၣ်, ဘၣ်ခါမၤဆ့ၣ်ကီးက့ၤန့ၣ်နၤဧၢ. တဘျီန့ၣ် အဝဲဖျီနၤဖျီ ဖျီဖျီဘူးလၢ မုၢ်ကထူၣ်မုၢ်ဃ့ၢ်လီၤဖဲန့ၣ် နၣ်ရံၣ်လီၤန့ၣ်, ထံၣ်ကၠိဝဲလၢတၢ်မဲာ်ညါန့ၣ်, ပှၤကညီဆ့ၣ်နီၤကသါဝဲန့ၣ် ကူန့ၣ် ကူန့ၣ် ကူန့ၣ်တဂၤနၤဧၢ. ဝါ တဘျီန့ၣ် ကွၢ်ဖဲသ့ၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ် မိၤဆိဖါမိၤကျီၢ်ကွၢ်ဃဲ ဃဲထံၣ်ဝဲတၢ်န့ၣ် တၢ်သီးဆ့ကၤသူသူ အယီၢ်ဒ့လိၤန့ၣ် အိၣ်ဒီးကျိဖုၣ်တခိၣ်, လၢအဖံဘၣ်ခိၣ်န့ၣ် အိၣ်ဒီးကျိဖးထီတခိၣ်နၤဧၢ. မိၤဆိဖါမိၤကျီၢ်န့ၣ် ကွၢ်ဃီၤဝဲဃဲဃဲတၢ်တဂၤအံၤဒီး အတၢ်တလီၤဃာ်လၢမိၤဆိယဲဘၣ်နၤဧၢ. တၢ်မၤမ့မ့ၢ်ဒ်သိးနၤပှၤပတကျၢၤဘၣ်ဒီး ပဟးလၢခ့ပူၤလၢပှၢ်ပူၤ ပှၤကၠီၤလၢကျိလၢဝၢ်ဒီး ပဆိကမိၣ်န့ၣ်မိၤဆိခဲလၢာ်လီၤမး. တၢ်မၤအီၣ်ဝဲဒၣ်ဒီးကဲဒၣ်မိၤဆိဖးဒိၣ်ညါန့ၣ် တၢ်လဲၤခီဖျိအိၣ်ဧါဒီး ဘၣ်ဆၣ်သနာ်က့ဒီး တဲမ့ၢ်လီၤတိၢ်လီၤတဲာ်ဝံသးစူၤလီၤ ဒီပုၢ်ဒီဝဲၢ်သ့ၣ် တၢ်တဲအိၣ်ယဲန့ၣ် ဘၣ်တဲလီၤ. ဝဲကွၢ်တၢ်ဂၤအံၤဒီး တလီၤဃာ်မိၤဆိထဲန့ၣ်တၢ်ဘၣ်နၤ. တဘျီန့ၣ် အဝဲလဲၤတြဲၤဝဲလၢဝဲတပၤန့ၣ်ဃဲ လဲၤကကၠီၤတၢ်ကူညီ ကူညီ ကူညီတုၤဖဲသ့ၣ်တခိၣ်န့ၣ်ချၢခဲန့ၣ် ပညိၣ်ဃိဝဲကျိန့ၣ် တတီဖဲပှၤသရၣ်န့ၣ် ကိးကျၢၢ်ခံန့ၣ် ဟဲ ဃိနီၢ်ကဲရ့နီၤ, နအံၤမတၤလဲၣ်ဟါ, ယကွၢ်လၢနပိာ်အံၤဒ်တမ့ၢ်လၢမိၤဆိဘၣ်, ကၠီသူကၠီဝါမတၤလဲၣ် တဲပျးထံ ဟဲ ဟိဟိဟိ တၢ်တဲအီၤဖိဒိၣ်, ဝံသးစူၤဒ်တဲခးဖါတံၢ်ရ့ ခးဖါတံၢ်ရ့, မ့ၢ်လီၤဖါတံၢ်တမ့ၢ်မိၤဆိဘၣ်, ဖါတံၢ်ကဲဒၣ်တဝီသးပှၢ်, တဝီသးပှၢ်, ဒီးတဝီသးပှၢ်ဒီးနဟဲမၤမနုၤလီၤ, လၢအံၤပှၢ်ပူၤပှၢ်တဲန့ၣ်, အါ တၢ်တဲအီၤဖိဒိၣ်, သးဟဲလူၤပျးဝဲဒၣ် ဘၣ်ဃးလၢတမျၢ်တဖှဲးအခံလီၤ. အဝဲသ့ၣ်န့ၣ်လဲၤတမျၢ်တၢ်လၢသးဒူသးတဝီန့ၣ်, တၢ်တဲဝဲဒၣ် အဝဲသ့ၣ်န့ၣ်အိၣ်ဒၣ်လွံၢ်ဂၤ, ယဲၢ်ဂၤတဲဝဲဒၣ်, ဟးဝံၤဒီးထၢၣ်တဂၤတဖျၢၣ်, လဲၤတမျၢ်တၢ်လၢပဒူပူၤပတဝီပူၤဝံၤလီၤန့ၣ် တဲဝဲဒၣ်သးဟဲလူၤပျးခံဟဲကွၢ်ပျးခီလီၤန့ၣ်, သးဟဲဒီးသးပှၢ်န့ၣ်ခံဂၤခဲလၢာ်ခဲဆ့လၢယၤန့ၣ် သၢဂၤ, တၢ်မၤလၢသးပှၢ်လၢန့ၣ်ခံဂၤဒ်လဲၤဖျဲလဲၤဖျီတယးတဘၣ်ဘၣ်, ဘၣ်မနုၤလဲၣ်ဟဲတုၤလီၤဖဲတၢ်လီၢ်တတီၤဒီး ဘၣ်တဂၢၢ်ဒီးလၢသီခါတပၤဒီး မကၠီမကၠါဒီးကဲထီၣ်လၢဘီသိၣ်ဒီးခးဒီးခးတထီၣ်, တၢ်သီၣ်တၢ်န့ၣ်လူၤတဖှီန့ၣ် ပစံးဝဲတဂၤတပူၤလီၤ တၢ်တဲအီၤ, ဝံသးစူၤလီၤ ဖိဒိၣ်ဧၢ တဲဝဲ ခးဝဲတဂ့ၤ တဲဝဲ ပတမ့ၢ်လၢတၢ်အၢတၢ်သီဘၣ်. တဘျီန့ၣ် မိၤဆိန့ၣ် မိၤဆိဖါမိၤကျီၢ်န့ၣ် ဟဲထီၣ်တၢ်မဲာ်ညါန့ၣ် ကွၢ်ထံဝဲဃဲ ဃဲ ကွၢ်ဒီး ဖါတံၢ်, နအိၣ်ဒီးနဒူတဝီဖဲလဲၣ် တၢ်တဲအီၤ သးအိၣ်ဒီးသးဒူသးတဝီဒ်လဲၣ်န့ၣ်လဲၣ်န့ၣ်မး, သးဟဲလူၤပျးတၢ်ဘၣ်ဃးလၢတမျၢ်သ့ၣ်တဖှဲးန့ၣ်အခံန့ၣ်, အီ, ဘျီလံ, မိၤဆိဖါမီၤကျီၢ်န့ၣ် ဝံၤလၢက့ၤအကျိဖဲဖံဘၣ်ခိၣ်န့ၣ် တဘျီဆ့ၣ်နီၤဖဲ တဝီသးပှၢ်န့ၣ်ကပာ်ဃဲ တၢ်မ့ၢ်တမ့ၢ်လၢအကစၢ်တဝီသးပှၢ်ဘၣ် တဝီလၢကၢ်ဃၢၤဟီ ပှၢ်ဒီးတၢ်တဲအီၤဖါတံၢ်, ဒီးဖုငုဘၣ်ယၤ ယနၢ်ဟူနတဲနၤလဲၣ်ဘီသိၣ်နၤလဲၣ်တဲဝဲ, ဝဲဘီသိၣ်ဒီးဘီသိၣ်နၤတၢ်တဲအီၤဖိဒိၣ်, တ့လီၤတံၢ်တဘၣ်နၤ ပတၢ်လဲၤခီဖျိလၢပှၢ်ပူၤပှၢ်တံၤဒုးတအိၣ်အါအါဘၣ်, ပဒွးလီၤလၢပကဟဲလူၤပျးဝဲဒၣ်တမျးသ့ၣ်ထီၣ်န့ၣ်အခံလီၤဒီး, မ့ၢ်ကၠီမ့ၢ်ကၠါန့ၣ် ဟဲတိၢ်လၢဘီသိၣ်တဒု, ဒီးဘီသိၣ်ခိၣ်တီန့ၣ် ခိၣ်တီန့ၣ် တမ့ၢ်ဘီသိၣ်ဘၣ် အကဲထီၣ်သီခါလီၤ. ဒီးကဲထီၣ်သီခါဝံၤဒီး မ့ၢ်ကၠီမ့ၢ်ကၠါန့ၣ် ကဲထီၣ်ဘီသိၣ်ခါတံၤတဘၣ်ဒီးတၢ်တဲအီၤဖိဒိၣ် တထံၣ်ဝဲနီတဘျီဘျီယံၤဒီး, အံၤဒီးမ့ၢ်သးပှၢ်လၢန့ၣ်ခံဂၤဒီး, မ့ၢ်လဲၤစံၣ်ဖဲလဲၣ်လဲၤစံၣ်အပျီၢ်ဒီး မ့ၢ်အမူဧါ, အသံအတယၤတဘၣ်လၢၤဘၣ်ဖိဒိၣ်ဧၢ, တၢ်တဲအီၤဖါတံၢ် တမံၤမံၤတမံၤလိၣ်သူၣ်ကိၢ်သးဂီၤတဂ့ၤ မ့ၢ်ဘၣ်ဃးလၢနပှၤခံဂၤန့ၣ်ဒီး တၢ်လဲၤခီဖျိအိၣ်က့လီၤဒီး, မ့ၢ်န့ၣ်လၢန့ၣ်ခံဂၤဒီး တၢ်လဲၤခီဖျိအိၣ်က့ တၢ်ကဲဒၣ်မိၤဆိဟးဃုအီၣ်ဃးအီၣ်လံအီၣ်လၤတၢ်က့လီၤမး တၢ်တဲအီၤ. ဒီးဘၣ်ဆၣ်သနာ်က့ဒီးဖါတံၢ် မ့ၢ်ဘၣ်ဃးလၢဘီသိၣ်ဖဲန့ၣ်ဒီး ဘီသိၣ်ဝံနၤဒုးန့ၣ်လိၣ်ကိၢ်လၢၤဘၣ်, ယခးအီၤဝံၤလံတဲဝဲဒၣ်, တၢ်မၢယခးန့ၣ် တဘၣ်ဖးခၢၣ်ဒၣ်ဘၣ်, ဘၣ်တလံၤတပျၢ်တၢ်လီၤ. အဃိန့ၣ် ယဟဲလူၤပျးခီလီၢ်ဒီး ယတိၢ်လၢနၤလီၤ တၢ်တဲအီၤ. အဃိန့ၣ် ဝံသးစူၤနီၤ တၢ်တဲအီၤဖါတံၢ် ဆိကမိၣ်ကမၣ်ဘၣ်နၤ တလိၣ်ဃ့ဝံသးစူၤ ဃ့ဝံသးစၢၤရ့ တၢ်တဲအီၤဖိဒိၣ်, တၢ်နဟးလၢခ့ပူၤလၢပှၢ်ပူၤန့ၣ် ပဘၣ်အိၣ်ဒီးတၢ်ပလီၢ်ပဒီလီၤ ဖါတံၢ်န့ၣ်နၢ်ပၢၢ်လီၤ ဟးနၤအီၣ်ကြီတဘူၣ်ဘၣ်န့ၣ်, ဒီးတၢ်တဲအီၤဖါတံၢ်ဒီး မ့ၢ်န့ၣ်ဒီး တမံၤမံၤတမံၤမံၤတဘၣ်ပိာ်နၤ, ယကဟးလူၤဃုစၢၤဒၣ်ဘၣ်ဃးလၢနပှၤခံဂၤဒ်နဟါ, တၢ်တဲအီၤဖိဒိၣ် တၢ်ဘျုးနၤဒ်တဲ ကဲ, ဘျီန့ၣ်မိၤဆိဖါမီၤကျီၢ်န့ၣ် တၢ်တဲအီၤဖါတံၢ်ဧၢ ညါခီၣ်ထံးခီၣ်ဘိခါန့ၣ် ဖဲသုတိဘီသိၣ်န့ၣ် ဖဲလၢတတီၤတီၤလီၤ. တိဘီသိၣ်ဒုးလၢန့ၣ်တကပၤန့ၣ် တဲဝဲဒၣ် ကဲ သးကလဲၤက့ၤနၤလၢသးစးထီၣ်ခီၣ်ထံးခီၣ်ဘိခါန့ၣ်, တဘျီန့ၣ်တၢ်တဲမိၤဆိဖါမီၤကျီၢ်န့ၣ် ပျးထီၣ်ဝဲဒၣ်ဖါတံၢ်တဝီသးပှၢ်န့ၣ်ခံန့ၣ်, တဘျီန့ၣ်အဝဲလဲၤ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 တကုာ်န့ၣ်, တၢ်တဲပှၢ်တကၠိဖိန့ၣ် တၢ်ကလုၢ်သီလံနၤ, ပၢ်ပၢ်တဲဝဲဒၣ်, တဘၣ်လိၣ်လဲၤကျဲလၢန့ၣ်တဘိတဂ့ၤ အဝဲဒၣ်အဝဲသ့ၣ်သ့ၣ်ခံဂၤန့ၣ် အိၣ်လံဟီတဲဝဲဒၣ် နကွၢ်ဒံး, လၢသ့ၣ်ဖးဒိၣ်တခိၣ်န့ၣ်အခံန့ၣ် နကွၢ်ကွၢ်လီၤတၢ်ကဲတၢ်အုးဖိယံာ်လီၤ နကွၢ်ဒံး, ပှၤအဝဲကလုၢ်သီၣ်ယၤန့ၣ် ဖါတံၢ်တဝီသးပှၢ်န့ၣ် ဖုးမၤစၢၤဝဲ ဟ့, ဖိဒိၣ်, ဒုးမတၤဒုးကလုၢ်သီၣ်လၢ်, တဲပြ့ၢ်ကလုၢ်သီၣ်လၢပှၤဖိသၣ်ကလုၢ်အီၤဒီး မိၤဆိဖါမီၤကျီၢ်တၢ်တဲအီၤ တၢ်တဲအီၤဖါတံၢ်, သးသးပနီၣ်တဲမးနၤဒီး, သးဝဲဒၣ်န့ၣ် သးဘုၣ်ဝဲဒၣ်လၢတဲပြ့ၢ်ဖိတဒု တၢ်တဲအီၤသးကိးလၢဖိတဒါဖိတဒါလီၤ. အဃိန့ၣ်သးဟဲကွဲဃုာ်လီၤ သးမၢကွၢ်န့ၣ်သးလၢတၢ်ခိတၢ်ဃၢၤကန့ၣ်လီၤ. အီ မ့ၢ်ဧါ, ဘၣ်ပိာ်ဘၣ်ပိာ်နၤဧၢ, ကဲ, မ့ၢ်န့ၣ် မၤက့ၤလီၤဖိဒိၣ်, ကဲတမံၤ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 ဒီး ပျးထီၣ်ဝဲဒၣ်သးတၢ်တဂၤန့ၣ်ခံန့ၣ် တၢ်မၤဒုးလၢန့ၣ်တဂၤဒီးတထံၣ်အီၤဒံးဘၣ် တၢ်ပျဲထံၣ်အဖဲမိၤဆိဖါမီၤကျီၢ်လီၤမးနီၤ. ကဲတၢ်တဲအီၤဖိဒၣ်, နဲၣ်ပျးကျါဒံးဘၣ်တဲ တၢ်ခံဂၤန့ၣ်အိၣ်ဘျီ, ဟဲက့ၤပျးယခံလံတဲဝဲဒၣ် နဲၣ်ပျးစုန့ၣ်လၢတၢ်မဲာ်ညါန့ၣ်, တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ်လဲၤဝဲန့ၣ်, အဝဲလဲၤဝဲဘူးဒီး, ဘူးဒီးဘူးဒီးထံၣ်ဝဲဒၣ်န့ၣ် ထံၣ်အဖဲသ့ၣ်ဖးဒိၣ်တခိၣ်န့ၣ်ခံန့ၣ် ပှၢ်ဒိၣ်ဖုခံဂၤန့ၣ် တၢ်ဆ့ၣ်နီၤကွၢ်တၢ်မုာ်တဟၢနၤ, ဝဲကိးကၠီဝဲဒီးဖု, ဝဲဒီးဖု ဟဲက့ၤလီၤ ဟဲက့ၤလီၤတဲဝဲဒၣ်, ဘၣ်နီတမံၤလၢၤ ဘၣ်နီတမံၤလၢၤ ဟဲက့ၤလီၤတခီ, ပှၢ်လၢန့ၣ်ခံဂၤန့ၣ်သ့ၣ်စံၣ်လီၤတဘူၣ်ယဲၢ်မးနီၤ, မ့ၢ်ပှၤဟဲကိးတၢ်ဒီးမ့ၢ်တဝီသးပှၢ်မ့ၢ်နီၤဧါ, ဘၣ်မနုၤတၢ်သီခါမးကဲထီၣ်လၢဘီသိၣ်ဝံနၤန့ၣ်ဒုး မ့ၢ်တဝီသးပှၢ်မ့ၢ်ဘၣ်ကမ့ၢ်ဧါ, ဟ့ၣ်တၢ်တဲနၤန့ၣ်တဝီသးပှၢ်မ့ၢ်နီၤဧါ, မ့ၢ်တဲဝဲဒၣ်, မ့ၢ်ဒုး မ့ၢ်ပတၢ်ခူသူၣ်န့ၣ်မနုၤလီၤ တဝီသးပှၢ်န့ၣ်ကိးထီၣ်ပၠးဝဲဃဲဃဲဃဲ အတၢ်ဘၣ်နၤဧၢ, ကဲတဲဝဲ ဒိၣ်ဖုစံၣ်လီၤဃီ စံၣ်လီၤဃီတဲဝဲ, စံၣ်လီၤဘိတဲဝဲ, မ့တမ့ၢ်တဝီသးပှၢ်ဒီးထွံၣ်သံနၤ ကွၢ်ဒ်ဟဲခံဂၤညါဒီး, တဝီသးပှၢ်မ့ၢ်ဝဲတဲဝဲ မ့တမ့ၢ်တဝီသးပှၢ်ဘၣ် ပတဲဘၣ်ပတၢ်ခူသူၣ်နီၣ်ဂံၢ်သ့ၣ်တဖၣ်န့ၣ် ကသ့ၣ်ညါဝဲလဲၣ် စံၣ်လီၤဃီတဲဝဲ, တဲကတၢၢ်ဝံၤဒီး အဝဲသ့ၣ်သ့ၣ်ခံန့ၣ် စံၣ်လီၤဖဲသ့ၣ်ခီၣ်ထံးန့ၣ်, စံၣ်လီၤတုၤဖဲသ့ၣ်ခီၣ်ထံးလီၤ လဲၤတဝီသးပှၢ်နၤ ပျီတဝီသးပှၢ် အီ နဲနဟးစံၣ်တမှံစံၣ်ကၠီၤကျီၤတဂၤဃုက့ၤနၤတဘၣ်လီၤဒီး, ပှၤလၢအစံၣ်ထီၣ်သ့ၣ်ခံဝံၤဒ်န့ၣ် တဲဝဲဘီသိၣ်တဒုန့ၣ် ဟဲတုၤဖဲသ့ၣ်ခီၣ်ထံးန့ၣ် အိၣ်ခိးသးတမီၢ်ဘၣ်, စံၣ်လီၤက့ၤတဘူၣ်လီၤဒီး တဲဝဲဒၣ်, က့ၤဝဲခံတဒၢလံမးန့ၣ် ယစံၣ်လီၤတဘူၣ်ဒံးဘၣ်, ဒီးနလဲၤစံၣ်ဒီးအကျဲဖဲလဲၣ်နၤ, ယၤနသ့ၣ်သ့ၣ်ညါလၢၤဘၣ် တၢ်တဲအီၤဒိၣ်ဖု, ယဟးစံၣ်တမှံစံၣ်ကၠီၤကျီၤတဂၤယလီၤ, ယလဲၤစံၣ်ယံာ်ထီၣ်ဖးယံာ်ဆံးမး ယအိၣ်ဘှံးအိၣ်သါ, တၢ်မၤအံၤ အီ သးပနီၣ်မံၤစဲးန့ၣ်နၤ, လ့တဂၤနၢ်ဟူဧါ တၢ်တဲအီၤဖိဒိၣ်လ့တဂၤ ဖိဒိၣ်ပှၤကိးန့ၣ်မံၤလဲၣ်ဒ်ဒီး သးပနီၣ်သံကွၢ်နၤဒီး, ဒီးပှၤကိးယၤလၢ မ့ၢ်ဝဲဒၣ်ဖးမီၤကျီၢ် ဖးမီၤကျီၢ်လီၤမး မိၤဆိဖးမီၤကျီၢ်, အီ မိၤဆိဖးမီၤကျီၢ်ဧါ, ကဲခဲန့ၣ်ကဲသ့ၣ်တၢ်တဲမုၢ်ဘၣ်လီၤဒီးဖးထီလံ, 2 နၣ်ရံၣ် 3 နၣ်ရံၣ်ဘျဲၣ်ဘျဲၣ်လံ, တဘျီဒီး မ့ၢ်ဘၣ်ဃးလၢမိၤဆိဖးမီၤကျီၢ်န့ၣ် တဲဝဲဒၣ်တဝီသးပှၢ်န့ၣ် ကဲတၢ်တဲအီၤဖါတံၢ်, ခါခါဒီးမုၢ်ဘၣ်လီၤဒီးဖးထီလံနၤ, အဃိန့ၣ် ပဘၣ်ဆးလီၤလီၢ်ဆးလီၤကျဲညီဖဲတနၤဒီး, ကွၢ်တၢ်လီၢ်တၢ်ကျဲသ့ၣ်တဖၣ်ဒီး တၢ်လီၢ်သူဃ့လီၤဒီး တမ့ၢ်လၢတၢ်စုကၠီၣ်စုကၠီၣ်ယဘၣ်, တမ့ၢ်လၢဂုၢ်သ့ၣ်တၢ်ဘီအကျိၤအကျဲယဘၣ်, ကြၢးလၢပကဘၣ်မံဖဲလီၤတၢ်တဲအီၤ, ဒီးသ့ၣ်ညါတၢ်တဲအီၤဖိဒိၣ်, တမံၤမံၤတမံၤမံၤဒီး ကွၢ်လၢနၤန့ၣ်ဒ်တဲ နမၤဘၣ်န့ၣ် ပမၤပၠးနခံခဲလၢာ်လီၤ. တဘျီန့ၣ် အဝဲသ့ၣ်န့ၣ်ဆး လီၤဝဲလီၤဆးလီၤဝဲကျဲက့ၤန့ၣ် ကျီပျီဝဲဘၣ်ဃးလၢနီၣ်ဧိၤမံၤဧိၤသ့ၣ်ဖိဝၣ်ဖိဖဲန့ၣ် တစဲးဖိတမှဲးဖိလၢကမံဝဲဒၣ်အဂီၢ်န့ၣ် ပှၤတဘျီန့ၣ် လဲၤဃုကျီၢ်န့ၢ်ဝဲသ့ၣ်မုၢ်ဝၣ်ဘိန့ၣ် ဟဲက့ၤစၢၤပာ်ပူဒီး ဟဲက့ၤစၢၤပာ်ပူနၤ, တုၤလၢစၢၤပာ်ပူအကွၢ်လၢတနၤဂီၢ်ယၢလံဧါယၢလံ. တဘျီန့ၣ် အဝဲသ့ၣ်န့ၣ် ဖီအီၣ်တ့ၤအီၣ်တၢ်လံနၤ, မ့ၢ်ဘၣ်ဃးလၢန့ၣ်တဖှဲးဒုး ဟးကၠီၤဘၣ်ဃးတၢ်အီၣ်တၢ်အီဒုး ကိၣ်ဖိနီၢ်ဖိဒုးပာ်ယဲနၤဧၢ. တၢ်မ့မ့ၢ်ဘၣ်ဃးလၢမိၤဆိဖးမီၤကျီၢ်န့ၣ် အတၢ်ညၣ်ကၣ်ဃ့ မ့ၢ်ထီမံၤညၣ်ကၣ်ဃ့ဧါ တၢ်ဃိညၣ်ကၣ်ဃ့ဧါ သ့ၣ်ညါဘၣ် ပၢ်စပၢၤဆၢ တုၤလၢအဝဲသ့ၣ်ဖီအီၣ်တ့ၤအီၣ်တၢ်ဝံၤလီၤန့ၣ် နၤအီၣ်ပၠးခီခီ နၤတဲပၠးခီခီနၤဧၢ. မ့မ့ၢ်မိၤဆိဖးမီၤကျီၢ်ဒီး ပျဲအီၣ်ဝဲအတၢ်တဂၤန့ၣ် အတၢ်အီၣ်တၢ်အီယဲန့ၣ်, လၢန့ၣ်ခံဂၤဒ်ကျၢၤဘၣ်သၢဂၤန့ၣ်, အဝဲအီၣ်ပၠးခီခီ တဲသကိးပၠးတၢ်ခီခီ နံၤနူၤ နံၤနူၤ တုၤလၢအီၣ်ဒၣ်ဝံၤ နမ့ၢ်တဲလၢဖုအီၤဒ်န့ၣ်, မုၢ်လီၤနုာ်လၢကစၢၢ်ချၢနၤ, မုၢ်လီၤနုာ်လၢကစၢၢ်ချၢန့ၣ် မိၤဆိဖးမီၤကျီၢ်န့ၣ် တၢ်တဲဝဲဒၣ် ထုးထီၣ်ဝဲအဒီတၢ်အူတၢ်ပီဝဲန့ၣ် ဟးလူၤစၢ်ကွၢ်တၢ်ဖဲတၢ်ကိၢ်တၢ်ဃၢၤန့ၣ် ကဝီၤလီၤဝဲ တၢ်အူတၢ်ပီစ့ၢ်ကီးန့ၣ် တကဝီၤလီၤန့ၣ် ဟဲက့ၤဝဲနုာ်နၤ, ဟဲက့ၤဝဲနုာ်န့ၣ် တဲသကိးတၢ်နံၤနူၤ နံၤနူၤန့ၣ် မ့ၢ်ဘၣ်ဃးလၢတၢ်ဖံးအီၣ်တၢ်မၤအီၣ်တၢ်အဂ့ၢ်အကျိၤနၤဧၢ, တမ့ၢ်လၢတဝီသးပှၢ်အပှၤခံဂၤန့ၣ်အကျါတဂၤန့ၣ် ကွၢ်ဃီၤဒၣ်မိၤဆိဖးမီၤကျီၢ်နၤ, ကဲဒၣ်တဲအီၤဖိဒိၣ်, တမံၤမံၤတမံၤမံၤဒီး ဆိကမိၣ်ကမူၤဆိကမိၣ်ကမၣ်ဖါတံၢ်ရံၤအီၤ, ဖါတံၢ်ဒုးအဲၣ်ဒိးသံကွၢ်နၤတၢ်တမံၤနၤတံၢ်ဒီး တနအဲၣ်ဒိးသံကွၢ်မနုၤလဲၣ် ဖါတံၢ်သံကွၢ်သ့လီၤမး. ပှၤတမ့ၢ်ဘၣ်တၢ်တဲအီၤဖိဒိၣ် တၢ်လီၢ်တၢ်ကျဲသ့ၣ်တဖၣ်အံၤ နဟဲယီၢ်ဘၣ်ဘျဲးလံဟါဒၣ်. မ့ၢ်ဘၣ်ဃးတၢ်လီၢ်တၢ်ကျဲသ့ၣ်တဖၣ်ဒီး ယဟဲမ့ၢ်မးမးမး, တၢ်မၤဒ်န့ၣ်လၢအယံၤန့ၣ် ယလဲၤယလီၤ ပှၤမ့ၢ်ငါယၤန့ၣ် ယလဲၤကၠီၣ်တဝဲဒၣ်. တဘျီန့ၣ် တဝီသးပှၢ်ကွၢ်အၢဘၣ်ပိာ်နၤတၢ်တဲအီၤဖိဒိၣ်, မ့ၢ်ကဲန့ၣ်ဒီး တမံၤမံၤတမံၤမံၤဒီး ဖါတံၢ်ကငါဝဲနၤထံၣ်မးနၤ, ဘၣ်မနုၤဝဲဒၣ် ပဟဲတုၤဖဲတၢ်လီၢ်တၢ်ကျဲပှၢ်ဖးဒိၣ်တဘ့ၣ်အကိာ်ပူၤဒီး ပတသ့ၣ်ညါပှၢ်အဂ့ၢ်အကျိၤဘၣ်. အဃိန့ၣ် နဒၣ်လၢနၤတဂၤဒီး နကဲဒၣ်မိၤဆိဖးဒိၣ် ကဲဒၣ်နခီၣ်လီၢ်လဲၤလဲၤဒီး ဘၣ်ဒီး ယဲ နလူၤပျးဝဲဒၣ်ဘၣ်ဃးလၢတမျးသ့ၣ်တဖၣ်န့ၣ်အခံဒံး, အဘူးအလဲဒီး ဖါတံၢ်ကငါနၤဒၣ်ဝဲ. တဘျီန့ၣ် တဝီသးပှၢ်အပှၤန့ၣ် ကွၢ်တဝီသးပှၢ်န့ၣ် တၢ်တဲအီၤဖါတံၢ် ဒိၣ်ဖု, ဒီးခဲခါဒီး က့လၢပစုပူၤတပာ်နီတဘးဒီး ပငါဘၣ်ကသ့ဧါနၤန့ၣ် တလိၣ်ဘၣ်, တမံၤမံၤတမံၤမံၤဒီး တုၤလၢမၤမ့ၢ်ဝံၤန့ၣ် ပကွၢ်ကျဲၤနီတဘးလီၤတၢ်တဲအီၤ. ကဲဖိဒိၣ် နဆိကမိၣ်ဆိကမးယလီၤ. မိၤဆိဖးမီၤကျီၢ်န့ၣ် ဆိကမိၣ်တၢ်ယါဃီ, ယကွၢ်ဝဲပှၤသၢဂၤဒီး လီၤတိၢ်လီၤဆီဒီး လီၤတိၢ်လီၤဆီယနၤ. တၢ်မ့ၢ်ကွၢ်ထံဝဲဃဲ ဃဲဃဲတဖျၢၣ်ဘၣ် တထံၣ်လၢအဂုၤအဂၤလၢအအၢအၢသီသီတၢ်လီၤတိၢ်လီၤဆီနီတမံၤဘၣ်. ကမ့ၢ်ဒၣ်တဝီသးပှၢ်လၢအဂုၤအဂၤလီၤဒီး ကဲဒၣ်တၢ်ဖါတံၢ်တမံၤမံၤတမံၤမံၤန့ၣ် မၤကဲဝံၤလီၤတံၢ်ဒီး အဃိန့ၣ် သးကမၤစၢၤနၤ သးကလူၤပျးန့ၢ်နၤတမျးသ့ၣ်တဖၣ်န့ၣ်အခံန့ၣ် ခိးကွၢ်နီၣ်နွံသီဧါ. နွံသီမ့ၢ်ပှဲၤထီၣ်မးဒီး မ့ၢ်တိၢ်ဒီးတိၢ် မ့ၢ်တတိၢ်ဒီး သးကဆှုစၢၤန့ၢ်နၤတုၤလၢနမၤန့ၢ်လီၤ. ဒ်လဲၣ်ဒ်လဲၣ်ဂ့ၤဒီး စုဘူးခီၣ်လဲၣ်ဒီး ကွၢ်ဘ့ၣ်နကဟ့ၣ်သးန့ၣ် တစဲးဒီးမူယၤဒီး ကွၢ်တၢ်သူၣ်အိၣ်သးအိၣ်လီၤမး. လၢဝဲတမံၤဒီး သးပာ်လၢသးမၤစၢၤတၢ်ယလီၤ. ပှၢ်တဘျီန့ၣ် အဝဲသ့ၣ်သ့ၣ်ခံဂၤသၢဂၤန့ၣ် သူၣ်ခုသးခုနၤ တဲနံၤတဲကဘၣ်လၢ 7 နၣ်ရံၣ် 8 နၣ်ရံၣ်လံ. 7 နၣ်ရံၣ် 8 နၣ်ရံၣ်လီၤလၢန့ၣ် ခံဂၤသၢဂၤန့ၣ် တကိးဒီးတကဲလံဒီး တဘျီန့ၣ် တၢ်တဲဒၣ်မိၤဆိဖးမီၤကျီၢ်န့ၣ် တၢ်တဲအီၤဖါတံၢ် သုမ့ၢ်ဘၣ်သးမံဒီး သုမံဆိတခီ တဘၣ်တၢ်နီတမံၤဘၣ် သးကခိးန့ၢ်နသုကျဲဒံး. ဘၣ်မနုၤဃိလဲၣ်န့ၣ် သုမံအီၤ မံလၢမုာ်မုာ်ခုၣ်ခုၣ်န့ၣ် ခါခါန့ၣ် ယကဝီၤလီၤပာ်န့ၢ်သုစ့ၢ်ကီးတၢ်အူတၢ်ပီဝံၤလံ. တၢ်မၤဒီးတမံၤမံၤတမံၤမံၤ တၢ်ဂ့ၢ်တၢ်ကျိၤမ့ၢ်ကဲထီၣ်သးဒီး သုတဘၣ်လိၣ်စ့ၢ်ထီၣ်လၢစ့ၢ်ကီးချၢဘၣ်. တဝီသးပှၢ်ဝဲတဝီဖိဖဲန့ၣ်တဂၤန့ၣ် ဒီးတၢ်တဲအီၤဖိဒိၣ် မၤလၢစ့ၢ်ကီးတၢ်အူတၢ်ပီအကဲမနုၤလီၤတၢ်န့ၣ် ဘၣ်ဒီးလီၤဃာ်လၢတကျၢၤဘၣ်န့ၣ် ဒီးတဝီသးပှၢ်တဲအီၤဒီး ဒိၣ်ဖု လိၣ်စးက့ၣ်စးကိၣ်ရံ အကဲဒၣ်မိၤဆိအိၣ်ဒီးတၢ်အူတၢ်ပီဒီးဒီသဒၢဝဲဒၣ်မး. တၢ်လၢနကဟးလၢပှၢ်ပူၤပှၢ်တဲာ် နကအိၣ်န့ၣ်နကျိဒ်သိးနၤပှၤဒီး နမၤတၢ်တသ့နီတမံၤဘၣ်. နမ့ၢ်တိၢ်လီၤတၢ်အၢတၢ်သီလၢအကၠိဆူၣ်သ့ၣ်တဖၣ်န့ၣ် တၢ်လၢပှၢ်ဆူၣ်န့ၣ် အတိၢ်ဝဲဒၣ်ဒီးဘၣ်ဃးလၢတၢ်အူတၢ်ပီလီၤအဆိန့ၣ် ဖိဒိၣ်မ့ၢ်မံၤမံၤမ့ၢ်မ့ၢ်ဒီး ဖါတံၢ်ကမံဆိဘၣ်ယီၤဒ်နီၤ တၢ်တဲအီၤ. တဘျီန့ၣ် အဝဲသ့ၣ်သ့ၣ်သၢန့ၣ် တီၢ်လီၤဒီးမံညါယဲလၢနၤ, မ့ၢ်ဘၣ်ဃးလၢမိၤဆိဖးမီၤကျီၢ်န့ၣ် ကွၢ်မ့ၣ်အူဒုးလီၤယာ်တၢ်လံနၤ, ဟံးန့ၢ်ဝဲသ့ၣ်မုၣ်ခံဝံၤန့ၣ် တခံခံခံ, စံးလီၤဝဲကျီ ကျီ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 နၤ, မ့ၣ်အူကဲကပျီလံ, မ့ၣ်အူကဲကပျီန့ၣ် မိၤဆိဖးမီၤကျီၢ်န့ၣ် အိၣ်ခိးဃဲ ဃဲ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 နၤ, အိၣ်ခိး 9 နၣ်ရံၣ် အနၣ်ရံၣ် 10 န့ၣ် ဘၣ်သးမံထီၣ်လံ. တဘျီန့ၣ် အဝဲကိးဝဲဒၣ်အဖိခွါဖိသၣ်ဃ့တဂၤန့ၣ် တဲပြၢဖိဒုန့ၣ်, ကဲတၢ်တဲအဖိဒၣ်, အံၤဒုးပၢ်ဒုးကမံလီၤနီတပျၢ်ဖိနီၤ ဖးတဲ, ခိးကွၢ်န့ၣ်ပၢ်ကျဲဒံး, တမံၤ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 ဒီး နမ့ၢ်တူၢ်ဘၣ်ဒီးတၢ်လီၤတိၢ်လီၤဆီန့ၣ် ဒုးပၢၢ်ထီၣ်ပၢ်နၤဟါ, ကိးထီၣ်ပၢ်. ပၢ်ဒွဲၣ်မံတခီဘၣ်နီတမံၤဘၣ်. တၢ်မၤဘၣ်ဃးလၢမိၤဆိဖးမီၤကျီၢ်န့ၣ် လၢနကိာ်န့ၣ်မံနၢ်ဒဲးယလီၤ. မ့ၢ်နၢဘၣ်တၢ်ကၠိ မ့ၢ်တူၢ်ဘၣ်တၢ်လီၤတိၢ်လီၤဆီန့ၣ် အဝဲနီၤထီၣ်သးယလီၤပှၤတဂၤန့ၣ်. တၢ်မၤဒ်န့ၣ် အဝဲတဲပလီၢ်ပာ်အဖိခွါ တၢ်ပလီၢ်န့ၣ်ဂ့ၤန့ၢ်တၢ်အူ. တဘျီန့ၣ် တၢ်တဲဒၣ်မိၤဆိဖးမီၤကျီၢ်န့ၣ် အဝဲမံ မံနီၤပာ်လီၤဝဲခီၣ်ဒုးလိၤလၢ အဝဲဒၣ်အခီၣ်ထံးန့ၣ်လိၤလၢမ့ၣ်အူပူၤလီၤ, မ့ၢ်အခိၣ်ဒီန့ၣ် အိၣ်လၢသ့ၣ်ဖးဒိၣ်ဖဲန့ၣ်တခိၣ်, တဘျီန့ၣ်အဝဲမံ မံမံကဘၣ်လၢ 12 နၣ်ရံၣ်နၤဧၢ, ကလံၤဖိန့ၣ်ဟဲအူထီၣ်ကဒၢ တနဲလၢဘီသိၣ်ကၠိနၤ, တဘျီဒီး မိၤဆိဖးမီၤကျီၢ်န့ၣ် ဝဲနီၢ်နီၢ်သးနၤ, နီၢ်နီၢ်သးဘျီဒ်န့ၣ် အဖိခွါတၢ်တဲအပၢ်, ဆိကမိၣ်သးကကိးဝဲထၢၣ်နၤဒီးနနီၤထီၣ်လံမးနီၤ, နီၢ်လံ, တဘျီန့ၣ် တၢ်တဲအဝဲဟံးန့ၢ်ဝဲထၢၣ်ပူၤမီၤဖိန့ၣ် အကျိကွၢ်ဝဲန့ၣ် ကွၢ်ကၠိထီၣ်လၢ ပှၢ်ကတီၢ်ထဲလၢတၢ်ခဲကျါတၢ်ခဲကျါန့ၣ်န့ၣ်ကပၤန့ၣ် ဝဲဆိကမိၣ်ဒီးဘီသိၣ်တဒုန့ၣ်ဒီး အတၢ်ကဘၣ်ဟဲလူၤစၢ်ကွၢ်ဝဲဒ်လီၤတံၢ်လံနၤဧၢ, တဘျီန့ၣ် အဝဲကွၢ်ဝဲအဖိခွါ, အဝဲဒၣ်တၢ်ဖိသၣ်ဃံန့ၣ် ကဲတၢ်တဲအီၤပၢ်တဲ, တမံၤမံၤတမံၤမံၤနအိၣ်ခိးအဝဲသ့ၣ်သ့ၣ်သၢဝဲနၤဝါ, တမံၤမံၤမ့ၢ်အဝဲမ့ၢ်နီၢ်ထီၣ်သးန့ၣ်, မ့ၢ်တထံၣ်အီၤန့ၣ် တဲကျိးလၢသးဟးလူၤစၢ်ကွၢ်တၢ်ဖဲတၢ်ခိၣ်တၢ်ဃၢၤနၤဝါ, တဲကတၢၢ်န့ၣ် မိၤဆိပကတဲမးလၢ မိၤဆိဖးမီၤကျီၢ်န့ၣ် ထွဲထီၣ်ခီၣ်လဲၤထီၣ်ဖဲပှၢ်ပူၤတၢ်ခံးကျါန့ၣ် လီၤမၢ်ဝဲဖဲန့ၣ်, လဲၤလီၤမၢ်ဝဲတဖျၢၣ်ဖိလဲၣ်လၢန့ၣ်ခံဂၤသၢဂၤန့ၣ် အဝဲနီၢ်ထီၣ်သးယဲနၤ, ဘၣ်ဒီးမံနီၢ်မံနီၢ်ယဲလီၤ, မံနီၢ်ထီၣ်သးလီၤန့ၣ် အဝဲသ့ၣ်သ့ၣ်သၢန့ၣ် တထံၣ်ဒီးမိၤဆိလီၤဒီး, ဒီးမ့ၢ်ဘၣ်ဃးတဝီသးပှၢ်လၢအပှၤခံဂၤန့ၣ် တဲဝဲဖဲလဲၣ်တဝီသးပှၢ်, ဒီးမိၤဆိတၢ်ဖျီနၤယၤ, ဖိဒိၣ်တဂၤ, တဲပှၤဒီးမုၢ်နၤတၢ်က့ၤထွဲထီၣ်လၢဆံချၢတဂ့ၤဒီး မၢလီၤပှၤမူးမူးနီၢ်နီၢ်ဝဲထွဲထီၣ်လၢကစၢ်တၢ်ဖဲလဲၣ်နၤ, ဒီးတဝီသးပှၢ်ဒီးသုတဲပိာ်တဲအါမနုၤလဲၣ် တၢ်တဲအီၤဒိၣ်ဖုသ့ၣ်, အစ့ကွၢ်ဃါယၤ ကစၢ်တၢ်အူတၢ်ပီဒီးပှၤဝဲပှၤအိၣ်ဒီးပှၤတၢ်အူတၢ်ပီဒီး ကွၢ်ဖဲပှၤကထွဲထီၣ်ဘျီဘျီလီၤသၢ, မုၢ်နၤတၢ်က့ၤဒီးတမံၤမံၤတမံၤမံၤဒီးဘၣ်ဒီး, အဝဲကလဲၤဖှံလဲၤဃၢလဲၤထီၣ်တၢ်ဟးလီၢ်တကၠိကၠိဟါ အီၤန့ၣ်ဟါ, တမ့ၢ်ဘၣ်တဝီသးပှၢ်, ဒီးတူၢ်ဘၣ်ဒ်သိးလၢတၢ်လီၤတိၢ်လီၤဆီတၢ်လဲၣ်, နကနၣ်ဒံး, တၢ်ခိၣ်တၢ်ဃၢၤဒီးမုၢ်နၤတၢ်က့ၤဒီးကြၢးလၢတၢ်ဖိလံၤဖိဃၣ်ကဘၣ်ကိးသီၣ်ဒီး အတၢ်အိၣ်မးဘှ့ၣ်ယုၢ်ကျါဒၣ်မ့မ့ၢ်နီၢ်ဒၣ်ယၤ, တဲကတၢၢ်န့ၣ် ဖိသၣ်န့ၣ် အကလုၢ်သီၣ်လံန့ၣ်, အကလုၢ်သီၣ်န့ၣ် အမိၢ်ပှၢ်န့ၣ် ဖျါထီၣ်ဘၣ်ကပၤန့ၣ် တၢ်တဲအီၤဖါတံၢ်သ့ၣ်, အံၤန့ၣ် နသုတဲန့ၣ်ဘၣ်လီၤ ယပၢ်န့ၣ်တချုးဘၣ်, လဲၤစၢ်ကွၢ်တၢ်လၢတၢ်ခိၣ်တၢ်ဃၢၤဖဲန့ၣ်, ပှၤလၢတဲကတၢၢ်န့ၣ် တဝီသးပှၢ်အပှၤခံဂၤန့ၣ် ဖုမၤစီဟံး တွဲတဲပြဲၢ်ဖိသၣ်မုၢ်, တဲပြဲၢ်ဖိသၣ်ဒီး ဟဲပၢၢ်ထီၣ်ဖျီနၤယၤ, အိၣ်မးလၢစံကွီၤဘှီဖျီနၤ, တဲပြဲၢ်ဖိသၣ်န့ၣ် ပှံဒီးတၢ်နၤ အ့ဟ့ တၢ်တဲအီၤဖါတံၢ်သ့ၣ်, သုဘၣ်လိာ်ကွဲးလၢတဲပြဲၢ်ဘၣ်နီၤ, တၢ်ဒိၣ်ပိာ်ခွါဂ့ၤဒိၣ်ပိာ်ခွါလီၤ အဲၣ်မးတဘၢဘၢန့ၣ်ဒီး သုကိးမးလၢတဲပြဲၢ်, ကိးလၢဖိတဒါန့ၣ်ကဲလံတဝဲ, သုကိးလၢတၢ်ဂုၤတၢ်ဂၤမ့ၢ်တဘၣ်ဘၣ်န့ၣ်, ခီဖျိသုတသ့ၣ်ညါဘၣ်, တၢ်မၤလၢတဝီသးပှၢ်ဒီးအဝဲသ့ၣ်ညါဝဲမး ယအိၣ်န့ၣ် တၢ်မၤဒီးတထံၣ်ဘၣ်န့ၣ်နီတဘျီ မ့ၢ်ဧါတဝီသးပှၢ်, တဝီသးပှၢ်ဒီးပှၤတၢ်တဲအီၤဖိဒိၣ်, န့ၣ်နဟဲပၢၢ်ထီၣ်ဒီးယကပျးကယၤပဖၢမၤဆၢဖုးဒီးဒၣ်အံၤ, ဖိဒါ, တမံၤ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 ဒီးမ့ၢ်ဟဲဒီးတဲကျၢၤသးယသု တဝီသးပှၢ်ပှၤခံဂၤန့ၣ် အၢဒီးတၢ်တဲအီၤပှၤဖိဒါဧၢ, နမၤယဲန့ၣ်တဂ့ၤတံၤတဲနၤအံၤဒီး, နဟဲဒီးယလၢပကသံ, အိၣ်ဒီးအိၣ်ဘှ့ၣ်အိၣ်ဘှီၣ်ဒီးကိးပသူကိးပတီၤတဂ့ၤဧါ. ဝါ တၢ်တဲဒၣ် အဝဲသ့ၣ်န့ၣ်တဲသကိးတၢ်ဖဲန့ၣ်န့ၣ် မံက့ၤတန့ၢ်လၢၤဒီး, ပှၤပမ့ၢ်တဲလၢ မိၤဆိဖးမီၤကျီၢ်န့ၣ် ထွဲဒီးဖဲပှၢ်ပူၤပှၢ်တ့ၢ်ဝံၤလီၤန့ၣ် တၢ်တဲ တဖျၢၣ်ဖိန့ၣ် အဝဲရိးတၢ်အူတၢ်ပီန့ၣ် ထိၣ်လီၤကဲသးလၢဘီသိၣ်ယလီၤတဘျီညါအံၤန့ၣ်, အိၣ်ဒီးတၢ်အူတၢ်ပီဝဲန့ၣ် ထိၣ်လီၤကဲသးဘီသိၣ်လီၤန့ၣ် ထိၣ်ဒီခိၣ်လိၤလၢဘီသိၣ်ဝံၤနါဖဲန့ၣ်တဒုန့ၣ်အိၣ်န့ၣ်, ပှၤတဖျၢၣ်ဖိန့ၣ် လဲၤစံၣ်တဖိလံ, လၢလဲၤစံၣ်တဖိန့ၣ် တဂၤဝဲတဖဲဘီသိၣ်ဝံၤနါတဒုန့ၣ်အိၣ်န့ၣ် တကၠီၣ်ဖိန့ၣ် အ့ၣ်လိာ်သးလံ, သီညါငီၤငါ, ငီၤငါ ငီၤငါ, ဝ့ၢ်ဘီသိၣ်အ့ၣ်လိာ်သးသပှၢ်ကတၢၢ်န့ၣ်, မ့မ့ၢ်လၢခံဂၤသၢဂၤန့ၣ် ဝ့ၢ်တၢ်တဲဝဲဒၣ်ပျံၤမးတၢ်ယဲနၤဧၢ, နၢ်ဟူလၢဘီသိၣ်အ့ၣ်သးသီၣ်ဒီး, ဝါ မ့ၢ်ဘၣ်ဃးလၢ ဘီသိၣ်ဝံၤနါတဒုန့ၣ်ကသ့ၣ် တမ့ၢ်လၢဘီသိၣ်ဝံၤနါမုၢ်ဆ့ၣ်မုၢ်ဂီၤဘၣ်, အကဲဒၣ်တမျးခိၣ်တဂၤန့ၣ်ယလီၤ. ဖဲတမျးဝဲညါန့ၣ် တမျးခိၣ်တဂၤန့ၣ် အိၣ်ဒီးတၢ်အူတၢ်ပီအဃိန့ၣ်ဒီး ထိၣ်လီၤကဲသးဘီသိၣ်ဝံၤနါ, ဘၣ်ဒီးကဟးအ့ၣ်ကဟးအီၣ်ဘၣ်ပှၤကညီအါအဃိန့ၣ် အဝဲကဝံကနါထီၣ်တနီၤ, ထံၣ်ဝဲလၢသီခါဟးအါထိလၢပှၢ်ပူၤဒီး အဝဲအီၣ်ဝဲသီခါအဃိန့ၣ်ဒီး အဝဲထိၣ်လီၤကဲက့ၤသးလၢသီခါန့ၣ် အတၢ်န့ၣ်လဲၤသးယဲန့ၣ် ပှၢ်နဘျီန့ၣ် မိၤဆိဖးမီၤကျီၢ်န့ၣ် လဲၤဘီသိၣ်လံန့ၣ်တဒုန့ၣ် ပှၢ်ခံဒုန့ၣ် အ့ၣ်ဒ်အ့ၣ်တဖျၢၣ်ဖိန့ၣ် ထီၣ်ထူၣ်တ့ၢ်နီၤ မၤလီၤသးတန့ၢ်နီတကပၤပၤယံဘၣ်. တဘျီန့ၣ် အဝဲသ့ၣ်သ့ၣ်ခံခီယၢ်ပၤန့ၣ် တၢ်တဲဝဲဒၣ် ထိၣ်လီၤကဲထီၣ်က့ၤသးလၢပှၤကညီနီၤ, တုၤလၢထိၣ်လီၤကဲထီၣ်က့ၤသးလၢပှၤကညီလီၤန့ၣ် ထိၣ်လၢစုခိၣ်သၣ်နၤဧၢတဘျီညါ, ပှၢ်တၢ်တဲဝဲဒၣ်နၤထိ ယၤထိ နၤထိယၤထိနၤဧၢ, ဝါ နၤဘၣ်ယၤဘၣ်နၤ တၢ်အူတၢ်ပီတကကိး တၢ်အူတၢ်ပီအိၣ်ယဲန့ၣ် ထိလိာ်သးတၢ်ခိၣ်တဲာ်ယံလီၤ. မ့ၢ်တအိၣ်နီတဂၤ မ့ၢ်တအိၣ်ဘၣ်တဂၤဒီး ဘျးဒိၣ်ကဲနၤတဲဝဲဒၣ်. ဝါ မ့မ့ၢ်လၢပှၤကညီမုၢ်ဆ့ၣ်မုၢ်ဂီၤ လဲၤကျီလဲၤဃဲၤလဲၤကွၢ်ဆိကမိၣ်တဘၣ်နီတမံၤယံဘၣ်. အတၢ်အံၤတၢ်အူတၢ်ပီအိၣ်တကိးအိၣ်ယဲန့ၣ် အဝဲသ့ၣ်ညါတၢ်န့ၣ်ဒီး ပှၢ်မိၤဆိဖးမီၤကျီၢ်န့ၣ် တၢ်ခိၣ်တဲာ်ယံလီၤနၤ လၢန့ၣ်တဂၤသ့ၣ်တၢ်ခိၣ်တဲာ်ယံလီၤ. နၤထိယၤထိ နၤထိယၤထိတဖျၢၣ်ဖိန့ၣ် ခံခီယၢ်ပၤန့ၣ် ပျ့ၤန့ၢ်ကျိချုးယံနၤ ပျ့ၤန့ၢ်ကျိချုးလီၤန့ၣ် မိၤဆိဖးမီၤကျီၢ်န့ၣ် မၤသးဖျဲၣ်ဒိၣ်တစဲးဖိ, လၢပျ့ၤန့ၢ်ကျိဝံၤလီၤဒ်န့ၣ် တၢ်တဲပညိၣ်ဃီဒၣ်ဖဲ ပှၤတဂၤန့ၣ်အိၣ်နၤ, ပညိၣ်ဃီဖဲတမျးခိၣ်ဒီးန့ၣ် တမျးခိၣ်န့ၣ် ဖုမၤစၢၤဖုဒီး အဆိကမိၣ်ဝဲခးတချုးဘၣ်, တ တကၠိဖိန့ၣ် အဝဲထိၣ်လီၤကဲထီၣ်က့ၤသးလၢဘီသိၣ်နီၤ, ထိၣ်လီၤကဲက့ၤသးလၢဘီသိၣ်ဒီးက့ၤလၢကညီလီၤနၤဧၢ, လၢကညီန့ၣ် မိၤဆိဖါမီၤကျီၢ်န့ၣ် ကျိပာ်အိၣ်လီၤလံနီၤ ကျိပိၢ်န့ၣ် ဘၣ်တီတီဖဲခီခံဒုဒီးခီခံဒုန့ၣ် တကၠိဖိန့ၣ် ကိးပသူန့ၣ် ညိဝဲလၢအယံၤနၤ, ပှၢ်ညိလၢယံၤန့ၣ် မ့ၢ်ဘၣ်ဃးတဝီသးပှၢ်ဒီးပှၤသ့ၣ်တဖၣ်န့ၣ် ဖီၣ်လီၤနၤန့ၣ်, ဝ့ၢ်တဝီသးပှၢ်, အ့ဒီးဘီသိၣ်အ့ၣ်သးသီၣ်ဝံၤဒီးဒၣ်အံၤ, သီၣ်ထီၣ်လၢပိၢ်လၢကျိကလုၢ်ဖျဲၣ်လၢနၤဧါ တဝဲတဲတဘၣ်တဘၣ်, တမံၤမံၤမ့ၢ်မ့ၢ်ဒီးအိၣ်ခိးဆိဝဲကၢ, သုကးက့ၣ်ကးကိးတၢ်ဖးမုာ်ညါနၤ, ခီတုၤလၢဖိဒိၣ်မိၤဆိန့ၣ် ဟဲက့ၤမုာ်တုၤမး တၢ်ဂ့ၢ်တၢ်ကျိၤဒီးပကသ့ၣ်ညါ, ခါခါအံၤမၤယဲလဲၣ်မၤကၠီလီၤဒီး, ဘၣ်ဒီးအဝဲကလဲၤယါဝဲတဂၤလီၤဒီး ပှၢ်ဖိဒိၣ်ဟဲဖးဒိၣ်ဖးကိးညါနၤ ထံဆးထံဆးတဝဲ တဘျီန့ၣ် ဖိသၣ်ဃ့တဲပြၢန့ၣ် ကွၢ်ဃီၤတၢ်တဲအီၤဖါတံၢ်သ့ၣ်ဧၢ, ဆိကမိၣ်ဆံးနီၤ ယပၢ်အံၤတမ့ၢ်လၢပှၤကလီကလီဘၣ်, မိၤဆိဖးဒိၣ်အိၣ်ဒီးတၢ်အူတၢ်ပီ, ကဲဒၣ်ပှၤပံပှၤကျၢၤ, မ့မ့ၢ်ဒ်သိးနသုမ့ၢ်ဆိကမိၣ်အီၤသုခးတကျိခးတဝၢ်ကျီတဃဲၤကျီတကွၢ် ယဆိကမိၣ်ဒီးတၢ်တဘၣ်နီတမံၤဘၣ်, ဘၣ်မနုၤဃိလဲၣ်န့ၣ် တဘျီန့ၣ် အဝဲသ့ၣ်သ့ၣ်သ့ၣ်န့ၣ် ကွၢ်လီၤသးမဲာ်သၣ်မဲာ်သၣ်ချံကျိၣ်ရိၣ်ကၠီၣ်ထံမၤသးတဂၤ, တဂၤတဂၤနၤ, ပှၢ်တဖျၢၣ်ပူၤလီၤန့ၣ် တၢ်ဟဲသီၣ်လၢတပျီကါန့ၣ် ပြီၤပြး, ပြီၤပြးပြီၤပြးတဖျၢၣ်ပူၤဒီးဟဲက့ၤပၢၢ်နၤ, ဟဲက့ၤပၢၢ်လီၤဒီး မိၤဆိဖါမီၤကျီၢ်အၢ, ဒီးတၢ်တီၢ်ပျီဖါတံၢ်, သုမံသုနီၢ်နီၢ်သးလံဧါ, ဒီးဘၣ်ယၤမုၢ်ဒီး ယဂဲၤထၢၣ်ဒီးယဂဲၤထၢၣ်ကစုကစုလီၤဒီး ဘၣ်သးသုကနီၢ်သးသုမံတဘျဲဘၣ်မး မံဘျဲဒီးမံဘျဲဖိဒိၣ်, ပှၢ်နၢ်ဟူဒီးဘီသိၣ်တၢ်ကဝဲၤသီၣ်ညါဘၣ်ဂီၢ်ပြးဒီးနၢ်ဟူလၢကျိပိၢ်လီၤတခါဒံး, နတၢ်ဖဲလဲၣ်ဟါ, ဖိဒိၣ်, တၢ်ဂ့ၢ်တၢ်ကျိၤယလီၤတၢ်အံၤတဒဲး, တၢ်တဲအီၤဖါတံၢ်, လိၣ်သူၣ်ကိၢ်သးဂီၤတဂ့ၤ, သးဘၣ်မနုၤဖဲသးအိၣ်ခိးနသုခါန့ၣ်, သးပလီၢ်ဒ်သိးလၢဘီသိၣ်ဝံနါတဒုန့ၣ် အတၢ်ဟဲလူၤစၢ်ကွၢ်ပှၤ အဃိန့ၣ် ယသ့ၣ်ညါလၢဝဲဟဲအိၣ်ခိးဒီးလၢတၢ်ခိၣ်တၢ်ဃၢၤတဘိတယံၤဘၣ် တဒ်မ့ၢ်လီၤတိၢ်ဒုးကယါဘၣ်. အဃိန့ၣ် ယလဲၤစၢ်ကွၢ်ဆိမးစ့ဒၣ်, ယလဲၤစၢ်ကွၢ်တၢ်တဖျၢၣ်ဖိန့ၣ်, ယထံၣ်လၢဘီသိၣ်ခံဒုအ့ၣ်သး, ဘီသိၣ်ဝံနါတဒုဒီး ဘီသိၣ်မုၢ်ဆ့ၣ်မုၢ်အီၤတဒု တၢ်မၤတတဲဝဲလၢကစၢ်ဘၣ်. အဃိန့ၣ် ယထံၣ်ဘီသိၣ်ခံဒုန့ၣ် အ့ၣ်သးဒီး ခဲလၢာ်ဒုခဲလၢာ်ဒုတယၤတဘၣ် ယခးဝဲတကျိန့ၣ်, မ့ၢ်ဘၣ်ဒုးဘၣ်ဟဲဘၣ်ခီခံဒုန့ၣ် ဖဲလဲၣ်ဒုဖဲလဲၣ်ဒုအဝံနါ မုၢ်ဆ့ၣ်မုၢ်အီၤတယၤတဘၣ်ဘၣ်တဝဲဒၣ်. အီ တၢ်ဖိလဲၣ်ဝဲကဲန့ၣ် တၢ်တဲအီၤဖိဒိၣ်, အ့ ဒီးလၢ ဒီးနတၢ်ခိၣ်တဲာ်တခါဖီလီၤနၤန့ၣ်, တဘျီမိၤဆိဖါမီၤကျီၢ်ဖီ အီ တၢ်ခိၣ်တဲာ်တခါအံၤ ဖုဂု လဲၤစံၣ်တဖိ လဲၤစံၣ်ဒီးဆ့ၣ်ခီၣ်ဘၣ်ကွၢ်တၢ်ခိၣ်လီၤဖျါတၢ်တဲအီၤ, အီ ယန့ၣ်ဟါ, ကဲ ဟဲက့ၤဆ့ၣ်နီၤ က့ၤဆ့ၣ်နီၤ တၢ်တဲအီၤဖိဒိၣ်, တဘျီန့ၣ် အဝဲဆ့ၣ်နီၤဝဲန့ၣ် ဆ့ၣ်နီၤလီၤန့ၣ် ဆ့ၣ်နီၤတဲသကိးတၢ်တၢ်နံၤနူၤ နံၤနူၤ နံၤနူၤ, ကဲ မ့ၢ်န့ၣ် တမံၤမံၤတမံၤမံၤန့ၣ် မ့ၢ်န့ၣ် ပှၢ်ဘၣ်မံၤလီၤသ့နၤ တၢ်တဲအီၤဖါတံၢ်ဧၢ အတၢ်မံၤဘူးဧါ, မံၤဘူးမံၤဘူးတဘၣ်နီတမံၤဘၣ်, ယကမၢယဖိဒါအံၤအိၣ်ခိးကျဲမး, အၢဒီးအၢန့ၣ် တဘျီန့ၣ် အဝဲသ့ၣ်သ့ၣ်သၢဂၤလွံၢ်ဂၤန့ၣ် တီၢ်လီၤဒီးမံဝဲဒၣ်န့ၣ်နၤ, ပှၢ်ပမ့ၢ်တဲလၢ ဘီသိၣ်ဝံနါဖဲမိၤဆိဖါမီၤကျီၢ်ခးဘၣ်ဝဲအခီၣ်ခံဒုတဒုန့ၣ်, ပှၢ်ဝဲက့ၤက့ၤလၢလ့ဖးဒိၣ်ဖဲန့ၣ်တတီၤန့ၣ် တၢ်တဲဝဲဒၣ်အဖှဲးစံလ့န့ၣ်တကပၤန့ၣ် တၢ်အိၣ်ခိးလီၤပာ်ခိၣ်လံ, က့ၤဘူးကတုၤန့ၣ် ထိၣ်လီၤကဲထီၣ်က့ၤသးလၢပှၤကညီနၤ, က့ၤတုၤလီၤန့ၣ် အပျဲၢ်ဖဲန့ၣ်ပှဲၤဖီလီၤတၢ်တဲအီၤရၣ်, ဝဲဒၣ်န့ၣ်ဟဲက့ၤ ဒီးသွံၣ်လီၤပှီၤယုၤနဘၣ်ဒိဘၣ်ထံးရၤလံ နဘၣ်မလီၤဟါ, ဝဲဒၣ်ပှၤဖှဲးန့ၣ်ဟဲလူၤနၤမ့ၢ်ဝဲလဲၣ်, ပှၤတဖှဲးန့ၣ်ဒုး ပှၤတဖှဲးန့ၣ် တၢ်တဲအီၤ ပျဲၢ်ဖိသ့ၣ်, ပှၤတၢ်မၤဒုန့ၣ် လၢမုၢ်ဆါခီန့ၣ် အဝဲသ့ၣ်သ့ၣ်န့ၣ်အိၣ်သၢဂၤလီၤ, ခါခါန့ၣ် အါထီၣ်ကဒီးတဂၤဒီး, အါထီၣ်ကဒီးနၤန့ၣ် ဘၣ်လၢမိၤဆိတဂၤနၤဧၢ, မိၤဆိတဂၤန့ၣ် တိၢ်လီၤယၤလၢမုၢ်ဆါခီတပဲာ်လံ, တၢ်မုာ်ခးယၤမုၢ်ဆါခီန့ၣ် တၢ်ဘၣ်တလံၤတပျၢ်တၢ်လီၤ, တၢ်မုာ်ခးဒီးလၢခါခါတဘျီဒ်န့ၣ် ပှၢ်နုာ်ကျီချံဒုးအိၣ်တီၢ်ဝဲဒၣ်ဖဲ ခီၣ်ကံၣ်ဒုၣ်ကိးပူၤန့ၣ်လီၤ. ဘၣ်ဆၣ်သနာ်က့န့ၣ် မိၤဆိတဂၤဒ်တမ့ၢ်လၢမိၤဆိကလီကလီဘၣ်. ပှၤကညီအိၣ်ဒီးတၢ်အူတၢ်ပီ ထိၣ်လီၢ်ကဲသးဘီသိၣ်ဒ်သိးယၤန့ၣ် ထိၣ်လီၢ်ကဲသးသ့ဒ့ တၢ်တဲအီၤ. ဒီးနတၢ်န့ၣ်တဘၢဘၢညီတၢ်တဲအီၤရၣ်ဧၢ. တဘၢဘၢန့ၣ်ဝဲ ဘၣ်ဆၣ်သနာ်က့ဒ်တဘၣ်လိၣ်ဆိကမိၣ်စ့ၢ် တၢ်လၢဒုၣ်ဒါအံၤန့ၣ် အစုၣ်အၢတအၢန့ၣ် ကဲ တမံၤမံၤမ့ၢ်မ့ၢ်ဒီးသုဘၣ်လိၣ်တဲပိၢ်တဲအါတဂ့ၤ လ့ၣ်သွံၣ်လီၤပှီၤယုၤဒီဒူၣ်ဒီထၢလံ ကဲမၤခွဲးတၢ်ကညးကျိချံတဝဲ ပှၤသၣ်ဂၤန့ၣ် တဲကတၢၢ်န့ၣ် အဝဲမံနီၤဖဲမ့ၣ်အူပူၤကပၤန့ၣ် ဖဲလၢကိာ်ပူၤန့ၣ် ပှၢ်ပျဲၢ်န့ၣ်ခံဂၤသီန့ၣ် တၢ်တဲဒီးပှၢ်ပျဲၢ်အ့ၣ်ဒီးဝဲဒၣ်သရၣ်န့ၣ်သ့ၣ်ကုန့ၣ် ပှၢ်ပျဲၢ်မၤန့ၢ်ဒီမၤန့ၢ်နၤလဲၣ် ကဲထီၣ်န့ၢ်ကျိချံန့ၣ် ပှၢ်လၢန့ၣ် အ့ၣ်တဃ့ဒၣ်ပှၢ်ကိးပသူလဲၤလိာ်န့ၣ် တုၤလၢမၤဝဲဝံၤလီၤန့ၣ် ပဲလိာ်ဝဲန့ၣ် ကသံၣ်ကပၢ်ဘိၣ်ဒိၣ်ဝဲပျးဝဲမူမူနီၢ်နီၢ်နီၤ. ပှၢ်လၢန့ၣ်တဂၤန့ၣ် အသွံၣ်လီၤလူအါလၢမၤသးဘၣ်ဒိနၤ တကဲးလၢတၢ်လီၤဘှံးလီၤတီၤဒီးမံသပ့ၤဘၣ်သးန့ၣ် လၢန့ၣ်အပျဲၢ်သၢဂၤလွံၢ်ဂၤန့ၣ်ဒီး အိၣ်ခိးဝဲကျဲဖဲန့ၣ်နၤ မ့မံခံဂၤ ခိးကွၢ်တၢ်ခံဂၤမၤဝဲယဲန့ၣ် အဝဲအိၣ် အိၣ် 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 ပၢၢ်တုၤလၢမုၢ်ဝါထီၣ်ကဒီးတဂီၤနၤ ဝဲနၤပၢၢ်တုၤလၢမုၢ်ဝါထီၣ်ဒီးတဂီၤန့ၣ် မိၤဆိဖါမီၤကျီၢ်လၢတဝီသးပှၢ်ဒီးအပှၤသ့ၣ်တဖၣ်န့ၣ် နီၢ်သးလံ. တဘျီန့ၣ် ဂဲၤထၢၣ်ဖီအီၣ်တ့ၤအီၣ်တၢ်ကဒီးလံန့ၣ် ဂဲၤထၢၣ်ထၢၣ်ဖီအီၣ်တ့ၤအီၣ်တၢ်ဒီးန့ၣ် ပှၢ်လၢန့ၣ်တဝီသးပှၢ်ဒီးအပှၤန့ၣ် ဟးကၠီၤပၣ်တကိၣ်ယဲ ပှၤပာ်ဒီးကိၣ်လီၤန့ၣ် အိၣ် ပှၤဖိသၣ်ဃဲန့ၣ် တၢ်တဲအီၤဖဲလဲၣ်ဖါတံၢ်, သုဟးကၠီၤဒီးကိၣ်တဝၢ် သုတတဲကျၢၤဒီးပျီဝဲက့ၤသု တဲဝဲဒၣ် ဒီးကိၣ်ဖိနီၢ်ဖိဒီး, နအီၣ်ကိၣ်ဝံၤယီၤ, အီၣ်ကိၣ်ဝံၤဝဲတဲဝဲဒၣ်, ကဲ, နအီၣ်ကိၣ်မ့ၢ်ဝံၤဒီး ဖါတံၢ်မ့ၢ်မၢနၤန့ၣ် ကဘၣ်မၤတၢ်လၢၤ, တဲဝဲ ဖါတံၢ်မ့ၢ်မၢယၤ ယမၤခဲလၢာ်လီၤ တဲဝဲဒၣ်, ကိၣ်ဖိနီၢ်ဖိမ့ၢ်တုၤန့ၣ်ကဲလံ, တၢ်ဖိသၣ်ဒီးအီၣ်ဝံၣ်အကိၣ်န့ၣ် တၢ်န့ၣ်လဲၤသးယဲန့ၣ်, ပှၤပျဲအီၣ်ဝဲဒၣ်ဖိသၣ်ကိၣ်ဃ့ ဖိသၣ်ဃ့န့ၣ် ကိၣ်ဖိဝံၤနီၢ်ဖိဝံၤလီၤန့ၣ်, ကဲတဘျီန့ၣ် အဝဲသ့ၣ်န့ၣ်ဖျီဒီးအဝဲဆူညါနၤ လဲၤဖဲမနၤကီးဘီသိၣ်အ့ၣ်လိာ်သးလီၢ်န့ၣ်, ပှၤထံၣ်ဝဲတၢ်သွံၣ်လီၤလူဖဲန့ၣ်န့ၣ် အတၢ်က့ၤဝဲတၢ်က့ၤန့ၣ် ကတၢၢ်တၢၢ်ကျဲနၤဧၢ, မ့ၢ်တပဲာ်ညါန့ၣ် တဘၣ်လိလူၤဃုနၤနၤကျၢၤကျၢၤလၢၤဘၣ်, တၢ်သွံၣ်န့ၣ်က့ၤညါဂီၤ ဂီၤဂီၤဂီၤက့ၤ ကတၢၢ်တၢၢ်ကျဲန့ၣ်, တဘျီန့ၣ် အဝဲသ့ၣ်န့ၣ် လွဲတလွဲ လွဲတလွဲ လွဲတလွဲန့ၣ် ပှၤကဘၣ်တ့ၢ်တၢ်တနၣ်ရံၣ်ဘျဲၣ်ခံနၣ်ရံၣ်ယဲ လဲၤတုၤဒီးဖဲတၢ်လီၢ်ဖဲန့ၣ်တကွဲးန့ၣ်, တၢ်တဲဖဲဆူမဲာ်ညါန့ၣ် တၢ်အိၣ်ဒီးလၢလ့ဖးဒိၣ်တဖျၢၣ် မ့မ့ၢ်လၢအကိာ်ပူၤဒီးဖးလဲၢ်နၤဧၢ, ပှၤနၤလဲၤတုၤလီၤန့ၣ် မိၤဆိဖးမီၤကျီတၢ်တဲကဲဖါတံၢ်, အိၣ်ခိးဆိအိၣ်ခိးဆိတဲဝဲဒၣ်, ပဟဲတုၤလၢတၢ်လီၢ်တၢ်ကျဲ ယဆိကမိၣ်ဒီးအဝဲသ့ၣ်တဖုန့ၣ် ကဘၣ်အိၣ်ဒၣ်လ့ကိာ်ပူၤလီၤ, ကဲတၢ်တဲအီၤဖိခွါ ဖိဒါ, တမံၤမံၤတမံၤမံၤဒီး ဖါတဲ, နလဲၤကွၢ်ဆိဘၣ်စၢၤ, တၢ်လၢတၢ်မဲာ်ညါတထံၣ်, တၢ်မၤတလိၣ်လဲၤမၤတၢထီၣ်တၢလီတၢ်ဒံးဘၣ်, လဲၤကွၢ်ဆိဘၣ်စၢၤယဲန့ၣ်ကဲလံနၤဝဲဖါတဲ တဘျီန့ၣ် ဖိသၣ်ဃ့န့ၣ် အဝဲလီၤမၢ်ဝဲနၤ, လီၤမၢ်န့ၣ် လဲၤပၢၢ်ထီၣ်လၢပှၤလ့ကိာ်ပူၤန့ၣ်, ကွၢ်လီၤဖဲမ့ၣ်အူပူၤဖဲန့ၣ်ကပၤန့ၣ်, အိၣ်ဒီးပှၤဆါဖဲန့ၣ်တဂၤ, အတၢ်ဘိၣ်ဝဲဒီးအခီၣ်န့ၣ် အတၢ်မံစပံးဘၣ်သး, ပှၤလၢန့ၣ်လွံၢ်အနၢ်ကသ့ၣ် ဘၣ်ဒီးလီၤဘှံးလီၤတီၤန့ၣ် မံမးသးက့လီၤနၤဧၢ, ဖဲတၢ်ကိၢ်တၢ်ဃၢၤန့ၣ် အဝဲသ့ၣ်လွံၢ်အယဲၢ်န့ၣ် ထဲအိၣ်ခံဖျၢၣ်သၢဖျၢၣ်ယဲၢ်, မ့ၢ်မတၤဒုးအိၣ်ပူၤ မတၤဒုးအိၣ်ပူၤဒီး ကစၢ်တကျၢၤဘၣ်မး, ကွၢ်လၢပှၤလၢန့ၣ်သၢဂၤလွံၢ်ဂၤန့ၣ် အတၢ်မံကသါသီကြီကြီကြီ, ပှၤကွၢ်ဒီးတၢ်ဂဲၤတၢ်မုာ်ယဲၢ်, တကၠိဖိန့ၣ်လဲၤကျိးလီၤဝဲခိၣ်သၣ်ဃံန့ၣ် ကျၢၤကျၢၤကျၢၤ, တကၠိဖိန့ၣ်ဝဲလီၤမၢ်န့ၣ်ဟဲက့ၤဒီး, လၢန့ၣ်သၢဂၤလွံၢ်ဂၤနီၢ်သး အါအါဒီးဖဲလဲၣ်ဒီပုၢ်, နနမံမံမံကျိးလီၤသးခိၣ်သၣ်ဃံဖဲလဲၣ်, ဒီးကကျိးနခိၣ်သၣ်ဃံယဲလဲၣ်, ယၤနသ့ၣ်တၢ်ကျိးယခိၣ်သၣ်ဃံယဲ, ခံဂၤသၢဂၤလွံၢ်န့ၣ် ငဲၤငါလီၤသး ဟ့ၣ်လၢအကျါတၢ်တွဲ, တဲသီၣ်ဒိၣ်ဒိၣ်ရ့ၣ် တဲသီၣ်ဒိၣ်ဒိၣ်ရ့ၣ်, လၢန့ၣ်ပသရၣ်အိၣ်တဆူၣ်တချ့ဘၣ်ဒီးမံဒီး မံထီၣ်ဂံၢ်ထီၣ်ဘါတဝဲ, နကျိးခိၣ်ဃံ ယၤကျိးထီၣ်ဃံ တဲဂ့ၤလၢခံတဘျီတဝဲ တဘျီန့ၣ် အဝဲသ့ၣ်န့ၣ် တသီတသဲလၢၤယဲၢ်ဘၣ်. တဘျီန့ၣ် ပၢၢ်တုၤလၢ ဖိသၣ်ဃံန့ၣ် ဟဲက့ၤတုၤဖဲမိၤဆိဖးမီၤကျီဘျီလၢ မိၤဆိဖးမီၤကျီတၢ်တဲဖဲလဲၣ်ဖိဒၣ်, တၢ်အိၣ်သးမၤသးယဲလဲၣ်ဖါတဲ, တၢ်အိၣ်သးဒုးခါခါဒ်အဝဲသ့ၣ်တဖုလွံၢ်ဂၤယဲၢ်န့ၣ်, အိၣ်ဒၣ်ဖဲလ့ကိာ်ပူၤတလီၢ်တၢ်တဲအီၤပၢ်, အဃိန့ၣ် တၢ်မၤဒုးယကွၢ်ဆါသံဝဲသ့ၣ်မ့ၢ် ယကျိးခိၣ်သၣ်ဃံတဂၤတထံၣ်, န့ၣ်တၢ်နဟးမၤကြီနါကိၤကဲန့ၣ်ရ့ၣ်ဖါတဲ ကုတၢ်ဖံးတၢ်မၤကဟးဂီၤဒီး, လဲၤလိၣ်ဖျါနသးတဂ့ၤဒီးတဲနၤဒီး ဒီးတဝီသးပှၢ်တဲအီၤလၢဖဲလဲၣ်, ဖိဒါ, န့ၣ် နမၤနၢ်နသးယဲအံၤစ့မး နကဖိသၣ်ခွါထီၣ်လဲၣ်, ယဖိသၣ်ခွါတန့ၢ်လၢၤဘၣ်တၢ်တဲအီၤ ဖါတံၢ်, သးဝဲဒၣ်န့ၣ် သးသးနံၣ်လၢကယၤလံ မ့ၢ်ဒိၣ်ဒီးဒိၣ်ဒီးဖးယံာ်လံတၢ်တဲအီၤ အိၣ်ဝဲဖိသၣ်ယဲထီဘိန့ၣ်, တမုာ်အသးနာ်ကသ့ၣ်လီၤဖိသၣ်လီၤ. ကဲ, တဘျီဒီးမ့ၢ်ဘၣ်ဃးလၢဖါတံၢ်မိၤဆိန့ၣ် ကွၢ်ဃီၤတဝီသးပှၢ်န့ၣ် ကဲတၢ်တဲအီၤ ဖါတံၢ်, မ့ၢ်မၤကယဲလီၤတၢ် ကလဲၤလီၤခါခါယၤ နကလဲၤလီၤစ့စ့မီၢ်လဲၣ် တဲပၠးဒ်, ခါခါဒ်တယာ်တဘၣ်ဒီးတၢ်တဲအီၤဖိဒိၣ်, အဃိန့ၣ်ဒီး ပကဘၣ်ကွၢ်ကၠူၣ်ကၠူၣ်ဘၣ်စၢၤအခီၣ်ခါလီၤ. ကွၢ်ကၠူၣ်အခီၣ်ခါမ့ၢ်ဝံၤမးဒီး ပမ့ၢ်ဘၣ်လူၤပၠးခံဒီး ပကလူၤပၠးတၢ်တဲအီၤ, ကဲမ့ၢ်န့ၣ်တမံၤမံၤမ့ၢ်မ့ၢ်ဒီး အံၤတၢ်ဒီးဘူးထီၣ်ဘူးလီၤလၢမူကထိၣ်လံဒီး ပလဲၤဖီအီၣ်တဲအီၣ်တၢ်ဆိကမိၣ် ပကဂုာ်လီၤလၢလီၢ်ခံဖးယံၤမး ဘၣ်မနုၤဃိလဲၣ် ပမ့ၢ်မၤကဲဒၣ်မ့ၣ်အူဖးကၠါမ့ၣ်အူမ့ၢ်ခုၣ်လီၤဒီး အဝဲသ့ၣ်ကထံၣ်ထွဲပိာ်ထွဲပခံမး, ခဲကွၢ်ဃီၤဖိခွါ ပကတဲမး ဖိခွါဖး ဖိတဒါန့ၣ် ဖိသၣ်ဃံန့ၣ် ကဲတၢ်တဲအီၤဖိဒါ, နခိးကွၢ်ကျဲဒ်နၤဝဲဖးဒဲး, ဒီးနခိးကွၢ်ကျဲဒီး တမံၤမံၤမ့ၢ်မ့ၢ်ဒီး လဲၤမၤတၢထီၣ်လဲၤမၤဃိထီၣ်လဲၤမၤစိဝါစဲးရံၤအီၤ, ကဝဲသ့ၣ်မ့ၢ်နီၢ်သးမ့ၢ်စံၣ်ဘၣ်ဒုးပ့ၢ်ဘၣ်တၢ်တဲအီၤ, တလိၣ်ဘၣ်တၢ်တဲအီၤပၢ်, ယကအိၣ်ခိးကွၢ်နၤလၢသ့ၣ်ခံ ယကထိၣ်လီၤကစဲးပၠးသးဒံး တၢ်တဲအီၤဘၣ်နီတမံၤဘၣ်, က့ၤအိၣ်ဘှံးအိၣ်သါန့ၣ်တဝဲ, တၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ်မးဒီးကတဲကျၢၤနသု တဲကတၢၢ်န့ၣ် အဖိသၣ်ပိာ်ခွါဖိန့ၣ် တၢ်လီၤမၢ်နၤ, တဘျီဝဲသ့ၣ်သ့ၣ်လွံၢ်န့ၣ် ဟဲက့ၤဂုာ်ဒီးလီၢ်ခံ ဟဲက့ၤဂုာ်ဒီးယံာ်ထီၣ် ယံာ်ထီၣ်ယံာ်ထီၣ်လၢလ့တဖျၢၣ်န့ၣ်လၢ ယံာ်ထီၣ်ယံာ်ထီၣ်လီၤန့ၣ်, အဝဲသ့ၣ်ဖီအီၣ်တ့ၤအီၣ်တၢ်လံနၤ, ဖီအီၣ်တ့ၤအီၣ်တၢ်န့ၣ် တုၤလၢဖီအီၣ်တ့ၤအီၣ်တၢ်ဝံၤလၢ အီၣ်မ့ၢ်အီၣ်ထံဆ့ၣ်နီၤတဲသကိးတၢ်နၤ ဆ့ၣ်နီၤတဲသကိးလီၤန့ၣ် မ့ၢ်ဘၣ်ဃးလၢတၢ်တဲအဖါတံၢ် ဒၣ် မိၤဆိဖးမီၤကျီန့ၣ် ကွၢ်ဒီးတဝီသးပှၢ်န့ၣ် ကဲတၢ်တဲအီၤဖါတံၢ်, နတၢ်ရဲၣ်တၢ်ကျဲၤယဲလဲၣ်, နတၢ်ဖျဲးန့ၣ် ခိၣ်နရဲၣ်လီၤနကျဲၤလီၤဝံၤလံဧါ. တၢ်တဲအီၤဖါတံၢ်ဆိကမိၣ်တၢ်န့ၣ် တမံၤမံၤတမံၤမံၤန့ၣ် ဖိဒိၣ်, ပကကွၢ်ဆိဘၣ်စၢၤပှၤသ့ၣ်တဖၣ်န့ၣ်အခီၣ်ခါ ပကကွၢ်ကၠူၣ်စီပၠး, မ့ၢ်အဝဲသ့ၣ်န့ၣ် ကက့ၤဒီးကျဲတၢ်လီၢ်တၢ်ကျဲဖဲလဲၣ်, မ့ၢ်က့ၤတုၤလၢအတၢ်လီၢ်တၢ်ကျဲန့ၣ် ပကလဲၤစ့က့ၤအဝဲသ့ၣ်လၢကျါလီၤတၢ်တဲအီၤ တၢ်န့ၣ်နစ့ကပ့ၤအတၢ်တဲအီၤဖါတံၢ်, ခါခါမးပှၤအိၣ်ယီၢ်ညါဒီး, နမ့ၢ်လဲၤတုၤလီၤလၢတမျးတၢ်လီၢ်တၢ်ကျဲဒီး အပှၤနီၣ်ဂံၢ်ကအါထီၣ်ဒံး မ့မ့ၢ်နဆိကမိၣ်နမၤကနၢၤဧါ. မၤနၢၤဒ်မၤနၢၤဂ့ၤတနၢၤဂ့ၤဒ် တၢ်တဲအီၤဖိဒိၣ်ဧၢ, ပကဘၣ်မၤလၢခိၣ်နူာ်လီၤတၢ်တဲအီၤ. ဖိဒိၣ်န့ၣ် တၢ်တဲအီၤ ဖိဒိၣ်, ကိၣ်ရဲၣ်ဖါတံၢ်န့ၣ် အခိၣ်နူာ်ဖးလံတၢ်တဲအီၤ, ခိၣ်နူာ်အိၣ်ဒီးခိၣ်နူာ်ဝဲဒၣ်န့ၣ်, တဘျီန့ၣ် အဝဲသ့ၣ်သ့ၣ်န့ၣ် အိၣ် အိၣ်ဒီးအိၣ်, အိၣ်အိၣ်မုၢ်ဃ့ၢ်လီၤ 1 နၣ်ရံၣ်ဘၣ်နၣ်ရံၣ်, 1 နၣ်ရံၣ်ဘၣ်နၣ်ရံၣ်န့ၣ် ကဘၣ်ဖဲ 2 နၣ်ရံၣ် 3 နၣ်ရံၣ်နၤ, အဝဲသ့ၣ်အီၣ်မ့ၤအီထံအိၣ်ဘူးသးလီၤ အဝဲသ့ၣ်လဲၤဒီးဆူညါဒီး, လဲၤ လဲၤလဲၤလဲၤဖဲန့ၣ် တၢ်တဲဒၣ်, လဲၤတဘူးတယံၤဒီးဖဲ ပကတဲမးလ့ဖးဒိၣ်ဖဲန့ၣ်တဖျၢၣ်လီၤန့ၣ်, ကွၢ်တၢ်ဃဲ ဃဲဃဲဃဲနၤ, တကၠီဖိန့ၣ် ဖိသၣ်ဖိန့ၣ်ပၢၢ်လံနၤ, ကလီၤပှၤ, တၢ်အိၣ်သးမၤသးလီၤပတဲ, တၢ်အိၣ်သးဒီးအဝဲသ့ၣ်ဒီး မံနီၤအိၣ်ဘှံးအိၣ်သါ မံကသးသီၣ်ကြီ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  လိၣ်ကိၢ်လိၣ်ဂီၤဒံးဘၣ် တၢ်တဲအီၤ န့ၣ်, ဘျီန့ၣ်အဝဲကွၢ်ထီၣ်ဝဲဒၣ်တဝီသးပှၢ်မဲာ်သးန့ၣ် ကဲဖဲလီၤဖါတံၢ်, အိၣ်ခိးဒ်န့ၣ်ကျဲတပျဲၢ်ဝဲကိၢ်ဧါ, အဝဲဃ့အိၣ်ဒီးကိၢ်နၤ လၢန့ၣ်တဂၤဒီးအကိၢ်ဒုးအိၣ်ထီၣ်ဒုးအိၣ်တၢ်ဒံးနၤ, ထုးထီၣ်ဝဲကိၢ်မနုၤလဲၣ်မနုၤလီၤဒံးဘၣ် ပျဲအဝဲဖိသၣ်တဂၤန့ၣ် ဖိသၣ်အီၣ်ဝဲကြဲးကြဲး, တုၤလၢအီၣ်ဝဲဝံၤလီၤတၢ်လီၤမၢ်နၤ, တုၤလၢလီၤမၢ်ဒီးဘၣ်ဒီးကျဲအိၣ်ခိးကွၢ်တၢ်မဲာ်ညါလၢန့ၣ်တကုာ်ဒီး, ပှၢ်ဖဲန့ၣ်တဖျၢၣ်ဖိန့ၣ် လၢတၢ်မဲာ်ညါန့ၣ် ပှၤတဲတၢ်သီၣ်နံၣ်နူနံၣ်နူ ခံဂၤနၤ, ဟဲထီၣ်လၢတၢ်မဲာ်ညါန့ၣ် တဝီသးပှၢ်အပျဲၢ်ခံဂၤန့ၣ် ကွၢ်ထီၣ်ဝဲဖဲလီၤတၢ်တဲအီၤ တဝီသးပှၢ်, ပှၤသ့ၣ်ရဲၣ်ဒီးကဖျိးလၢတမ့ၢ်ဝဲလဲၣ်နၤ, တၢ်တဲအီၤ ဖျိးဒီးတဖျိးဒံးဘၣ်နၤဧၢ, အကျိအဝၣ်ထၢၣ်ဖိမး ဖိမးတဖျိးဒီးဖျိးခံဂၤဒ်တမ့ၢ်ဘၣ်တဲဝဲဒၣ်, ဘၣ်ဒီးကလဲၤဆံၣ်ဆါအ့ၣ်ဆါတကၠိကၠိနၤ, အီ ယဘျီန့ၣ် အဝဲသ့ၣ်တဖှဲးန့ၣ် ကွၢ်ကၠိဝဲဒၣ်တၢ်ညီန့ၣ်, တဘျီန့ၣ် တၢ်တဲမ့မ့ၢ်လၢအဝဲသ့ၣ်ခံဂၤန့ၣ် ပှၤမံဂဲၤထၢၣ်ဒုးဘၣ်ဒီး အဝဲလဲၤလဲၤလၢသ့ၣ်ဖးဒိၣ်တခိၣ်န့ၣ် အခီၣ်ထံးန့ၣ် ထုးထီၣ်ဝဲဘံၣ်စတိးတခိၣ်န့ၣ်ဘျီဒီး ပျၢ်လီၤဝဲရဲၣ်ဒီးဆံၣ်ဆါလီၤဝဲဒၣ်န့ၣ်, မဲာ်ဘံၣ်ဃ့ ဘံၣ်ဃ့ ဘံၣ်ဃ့, အိၣ်နၤမ့ၢ်ဘၣ်ဃးလၢဖိသၣ်ဃံဒီး ဖိသၣ်ဃံလီၤနၤဒီး စိပ့ပိဒီး ကွၢ်ဒီးပှၤဆံၣ်ဆါန့ၣ် ဘၣ်ဒီးတၢ်နီၤဘၣ်မဲာ်နၤယဲ လဲၤခးတီတီပှၤသးခိၣ်မ့ၢ်ခံဖျၢၣ်န့ၣ် လၢန့ၣ်လဲၤခးဝဲထးထးထး ထးထးထး, တဂၤခံထံၣ်သၢထံၣ် လၢန့ၣ်ခံဂၤန့ၣ် မဲာ်တပှၢ်ကၠီဒီး ဝံၤဒီးပနီၤလီၤဒၣ်အံၤ, ပှၤဆံၣ်ဘၣ်ကၠီၣ်ဆ့ကူဆ့ကၤကၠီၣ်န့ၣ်, ပှၤအဝဲကဟဲက့ၤက့ၤဒီး တၢ်ဘ့ၣ်အံၤပၠးလဲၤဒ်ချံန့ၣ်, ပှၤခံဂၤန့ၣ် ကိးပသူကိးပတီၤနၤ ဒ်ချံန့ၣ် တၢ်တဲဒီး ကၠီမုၢ်ဒုန့ၣ် ကဖုးဒီးနၤ အဒံးအတၢ်ဟဲညီထီၣ်န့ၣ်နၤ, ပှၤခံဂၤန့ၣ် ဟဲက့ၤစံၣ်ညါဒီးဟီၣ်ဒီးယၢၤနၤ ဟဲက့ၤစံၣ်တူတူ ဟဲက့ၤစံၣ်တဝံၤလၢကိးပူၤလီၤဒီး, ဝဲသရၣ်န့ၣ် နီၤသးညါ ဟဲ ဖဲလဲၣ်ဖဲလဲၣ်ဖဲလဲၣ်နၤ, သုဟဲက့ၤကိးပသူကိးပတီၤဘၣ်လီၤဟါ, ပှၤလၢန့ၣ်တပှဲၤန့ၣ်ဟဲလူၤဝဲလံဟါ တဲဝဲဒၣ်ရၣ်ဧၢ, ပှၤလၢန့ၣ်တပှဲၤဒ်တဟဲက့ၤလူၤဝဲဒံးဘၣ်, ဒီးပှၤတဟဲလူၤန့ၣ်သုဒ်ဒီး သုဟဲက့ၤကိးပသူကိးပတီၤမးတဘၢဘၢန့ၣ် သုဘၣ်တမနုၤလီၤဟါ, ပှၤနၤတၢ်တဲရၣ် ဖဲမုၢ်ကၢအုဒီးလဲၤဆံၣ်ဆါဒီး, မ့မ့ၢ်တၢ်ဒုးတမံၤလဲၣ် တၢ်ဘ့ၣ်ဒ်ချံတၢ်တဲအီၤ ဘ့ၣ်ဒ်ချံဒီးသုလဲၤဆံၣ်ဆါဖဲလဲၣ်, လဲၤဆံၣ်ဆါဖဲသ့ၣ်ဖးဒိၣ်တခိၣ်န့ၣ် ခီၣ်ထံးန့ၣ်, မ့မ့ၢ်လၢသရၣ်ဆိကမိၣ်လၢထံကစၢ်ကီၢ်ကစၢ် တၢ်ကစူၤတၢ်ကစၢ်သ့ၣ်ကစၢ်တကၠိကၠိဒီး, ဒီးဒၣ်န့ၣ်သုလဲၤထီၣ်တၢ်ဟးလီၢ်န့ၣ်ဒီး, သုလဲၤဆံၣ်ဆါဂ့ၤအ့ၣ်ဆါဂ့ၤန့ၣ် မ့ၢ်သုတဃ့အကွဲးလၢထံကစၢ်ကီၢ်ကစၢ်သ့ၣ်ကစၢ်ဝၣ်ကစၢ်ဝဲဧါ, တၢ်လၢသ့ၣ်ဖးဒိၣ်ယဲန့ၣ် အါတက့ၢ်လိာ်ကစၢ်လီၤတၢ်တဲအီၤ ရၣ်ဧၢ တဲအါတဲစှၤဒ်ဝဲ မၤန့ၢ်ဝဲဒ် မၤန့ၢ်ဝဲဒ်, ဝဲလဲၤကိးတပဲလၢၤဘၣ် ကိးတကဲလၢၤဘၣ်တဲဝဲ, ပှၤနဲၣ်ပၠးန့ၣ် အတၢ်ကဖုးအတၢ်ညီညီဂီၤဟူလီၤနၤ, ဒီးပၠးန့ၣ် အဲကၠီထံလံန့ၣ်တကပီၤလံ, တဘျီန့ၣ် ပှၤဟ့ၣ်ဃီၤဝဲအီၤန့ၣ် အဝဲရိးတၢ်အူတၢ်ပီနၤဧၢ အဝဲရိးတၢ်အူတၢ်ပီဖဲန့ၣ် နံၤနူၤ, နံၤနူၤနံၤနူၤဒီးဖၠၣ်ဖိနူဒီးဖြးဖြးဖြး, ခံထံၣ်သၢထံၣ်လီၤန့ၣ်, ဝဲတၢ်တဲဝဲဒၣ်, အတၢ်ကိးညါလီၤက့ၤ အတၢ်လီၤဘဲက့ၤဝဲတဘျီဃီယလၢနၤဧၢ, ဝဲဝဲကွၢ်ရၣ်မဲာ်ပှၢ်ရၣ်ဧၢ တၢ်ဘျုးတၢ်ဘျုး ကဲ, အဒ်န့ၣ်နကဖျိးစ့စ့မီၢ်လၢတၢ်တဲအီၤရၣ် တယၤတဘၣ်ဒံးဘၣ် နီၢ်ကီၢ်ကီၢ်ဒုဒု ယကဘၣ်သးအိၣ်ဒံးနီၢ်ခံသီသၢသီဒံး ပတုၤတၢ်ပူၤလီၢ်ပူၤတ့ၢ်ဘျါထီၣ်မူးမူးနီၢ်နီၢ်မး, ဘၣ်ဆၣ်သနာ်က့ဒီး ကွၢ်တၢ်အိၣ်သးဝဲဒုးအိၣ်ယံၤတသ့ဘၣ်, ဘၣ်ဒီး ပကမံဒီးတနၤလီၤ ခဲမုၢ်ဆ့ၣ်ဒီးမုၢ်ဝါထီၣ်ပံလ့ပံလ့ကွၢ်လီၤဃၣ်တ့ၢ်ဖျါသူလဲၤသူလဲၤဒုး ပကဖျိးလီၤတၢ်တဲအီၤ, တဘျီန့ၣ် အဝဲသ့ၣ်အိၣ်ဝဲဒၣ်ဖဲလ့ကိပူၤန့ၣ်, တဘျီန့ၣ် တၢ်တဲမ့ၢ်ဘၣ်ဃးလၢမိၤဆိဖါမီၤကျီၢ်တဝီသးပှၢ်အဖှဲးန့ၣ်သု ပှၤတဲသကိးတၢ်နံၤနူၤနံၤနူၤကဲ, တမံၤမံၤတမံၤမံၤဒီးမုၢ်ဘၣ်လီၤဖးဒိၣ်လံတၢ်တဲအီၤဖါတံၢ်, ပှၤက့ၤထီၣ်လၢတၢ်အိၣ်ဘူးအိၣ်သးလီၢ်, တဘျီန့ၣ် အဝဲသ့ၣ်န့ၣ် ဟဲက့ၤလီၤဖဲတၢ်အိၣ်ဘူးအိၣ်သးလီၢ်ဖဲဖီတၢ်ဖဲမုၢ်ဆါခီန့ၣ်, မ့ၢ်လၢမိၤဆိဖါမီၤကျီၢ်ဒီး ကဝီၤလီၤဝဲစ့ကွၢ်တၢ်အူတၢ်ပီဒီးမူးမူးနီၢ်နီၢ်လီၤနၤနီၤ, တဘျီန့ၣ် တၢ်တဲအဝဲသ့ၣ်န့ၣ် အိၣ် အိၣ် အိၣ်မ့ၢ်တဲလၢဖုၣ်န့ၣ် ပၢၢ်တုၤလၢမုၢ်ဟါလီၤဒီးတဟါနၤဧၢ မုၢ်ဟါလီၤတုၤဖဲန့ၣ် 7 နၣ်ရံၣ်ဘျဲၣ်ဘျဲၣ် ဘူးထီၣ်လၢ8 နၣ်ရံၣ်နၤ, တၢ်မ့ၢ်မိၤဆိဖါမီၤကျီၢ်န့ၣ် တၢ်လီၤတိၢ်လီၤဆီလၢအသးပူၤန့ၣ် တူၢ်ဘၣ်ဝဲတကၠိၢ်ယဲနၤဧၢ, တူၢ်ဘၣ်ဝဲတၢ်လီၤဆီတခါအံၤ တဲလီၤတ့ၢ်ဘၣ်မ့ၢ်အတၢ်နီၢ်ကီၢ်မ့ၢ်ဧါတမ့ၢ်ဧါန့ၣ်, တချုးလၢသးကမၤသးကစ့က့ၤဝဲတမျးသ့ၣ်တဖၣ်န့ၣ်, သးတၢ်အဲၣ်ဒိးသ့ၣ်ညါတခါဒ်သးဘၣ်မၤကွၢ်နၤဧၢ, တဘျီန့ၣ် တၢ်တဲဝဲကွၢ်ဝဲတဝီသးပှၢ်မဲာ်သၣ်ဒီးအပှၤသ့ၣ်တဖၣ်န့ၣ်, ကဲတၢ်တဲအီၤဖါတံၢ်, အအံၤတမံၤမံၤတမံၤမုၢ်ဟါတုၤထီၣ်ဖးထီလံ, ယကလဲၤဆိဘၣ်ကၠီလၢယဖိဒါအိၣ်လၢန့ၣ်တဘျီဝဲနၢ်ဟူဧါ, နသုအိၣ်ခိးဘၣ်ဖဲတၢ်ကိးပူၤဘၣ်လံ, တၢ်မၤသုတဘၣ်လိၣ်ထွဲအစံချၢတဂ့ၤ, သးမ့ၢ်တအိၣ်ဘၣ်လီၢ်ခံန့ၣ်, သုတဘၣ်လိၣ်ထွဲအီၤတဂ့ၤ. ဘၣ်မနုၤဃိလဲၣ်, ယၤဒီးယဖိခွါဒုးဘၣ်သ့ၣ်ပကလီၤမၢ်တဖျၢၣ်ဖိ ပကလဲၤကွၢ်ဆိဘၣ်စၢၤတၢ်အိၣ်သး, နသုဒ်လဲၣ်ဒ်လဲၣ်ဂ့ၤန့ၣ်, ပမ့ၢ်တအိၣ်ယဖိခွါဖိဃ့ဒၣ်န့ၣ် မ့ၢ်တအိၣ်ဖဲဘၣ်ဆၣ်သနာ်က့န့ၣ် သုတဘၣ်လိၣ်ပျံၤအီၤတဂ့ၤ တၢ်တဲအီၤ. ဒီးတၢ်တဲအီၤဖိဒိၣ် တမံၤမံၤတမံၤမ့ၢ်လဲၤဒီးမၤမ့ၢ်မုာ်နီတၢ်တဲအီၤ တံၤတဲ တဲကတၢၢ်လီၤန့ၣ် မိၤဆိဖါမီကျီန့ၣ်ထွဲထီၣ်ဖဲတၢ်ဃၢၤန့ၣ်, ထွဲထီၣ်ဖဲတၢ်ဃၢၤန့ၣ် ခံတဒၢလံတဒၢလံ, ဖါဖျၢၣ်ဒဲးန့ၢ်ဝဲသ့ၣ်လၣ်တဘ့ၣ်ဖိ, ထူတကံထီၣ်ဝဲရိးတၢ်အူတၢ်ပီနံၤနူနံၤနူ ကြၢးဝဲနၢ်တကံထံးန့ၣ် ဒ်သိးထိၣ်လီၤမၢ်သးန့ၣ်, တဘျီဟဲက့ၤလၢ မိၤဝဲတဝီသးပှၢ်ဒီးအပှၤအိၣ်န့ၣ်နၤဧၢ, တၢ်မၤကွၢ်တဝီသးပှၢ်န့ၣ် တၢ်လီၤတိၢ်လီၤဆီဒုးအိၣ်တဘျုးကွဲးယါ, တၢ်မၤတသ့ၣ်ညါလီၤတံၢ်ဘၣ်မ့ၢ်နီၢ်ကီၢ်မ့ၢ်ဧါတမ့ၢ်ဧါန့ၣ်, ဟဲက့ၤဝဲတဘိတယံၤဖဲမ့ၣ်အူပူၤခီၣ်ထံးန့ၣ်, တဘျီန့ၣ်တၢ်တဲဝဲဒၣ် မ့မ့ၢ်တဝီသးပှၢ်ကွၢ်ဝဲဒၣ်ဃဲ ဃဲဃဲဃဲနၤဧၢ ကွၢ်တၢ်မ့ၢ်ဘၣ်ဃးလၢမိၤဆိဖါမီကျီန့ၣ် ခံတဒၢလံတဒၢလံ, ဖါဖျၢၣ်နံၤလံနၤ, မိၤဆိပျုၤမိၤဆိစှၤသ့ၣ်တဖၣ်အံၤ အခိၣ်နူာ်ဖးအီၣ်ပီညါနၤဧၢ, ကဲ, တၢ်တဲအီၤဖှဲးဆံး, တမံၤမံၤတမံၤမံၤဝံၤဒီး, မ့ၢ်ဘၣ်ဃးလၢ အဝဲဒၣ်တမျးသ့ၣ်တဖၣ်ဒီး ပဘၣ်စ့က့ၤအီၤလၢအဝံၤလၢချ့လီၤ, ပှၤသ့ၣ်တဖၣ်ပစ့ဘၣ်ညီလဲၣ် ဘၣ်နီတမံၤဘၣ်တဲဝဲဒၣ် မ့ၢ်ဘၣ်ဃးလၢတၢ်ဖိတၢ်လံၤဖဲထၢၣ်ဖိမီၤဖိသ့ၣ်တဖၣ်န့ၣ် အပူၤဒုးမ့ၢ်န့ၢ်ဒီး အီၣ်ဖျိးကိညါသၢ, တၢ်အံၤပှၤကိးဝဲဒၣ် တမျးဒီး က့ၤတမျးဒၣ်တမျးလီၤတၢ်တဲအီၤ, တဲအပိစါန့ၣ်, မ့ၢ်ဘၣ်ဃးလၢ တဝီသးပှၢ်တၢ်န့ၣ် တမ့ၢ်တဝီသးပှၢ်ဆံးဆံးဘၣ်, တချုးလၢအဝဲသ့ၣ်ဟဲဝဲန့ၣ် ကတၢၣ်ပီၣ်တၢၣ်ပီၣ်ဒီးပျဲၢ်ဝံၤလံ, ပှၤမ့ၢ်ထံၣ်ထွဲပှၤထွဲပခံန့ၣ် ပကတဲသးတဝီသးပှၢ်ကဲန့ၣ်ကဲန့ၣ်ဧါဒီး, ခါခါန့ၣ် အကဲဒၣ်တမျးတကလုာ်လီၤ, တၢ်မ့ၢ်တမ့ၢ်တဖှဲးဃီဒီး လၢဝဲန့ၣ်တဖှဲးန့ၣ်ဘၣ်, ကဲဒၣ်ခံဖှဲး ကဲဒုၣ်ကဲဒါလီၤ, လၢဝဲန့ၣ်တဖှဲးန့ၣ် တမျးဒၣ်မ့ၢ်ဝံၤန့ၣ် အဝဲတမျးက့ၤဝဲတတီၤဒီးမၤဝဲကဲန့ၣ်, ပှၤတဘျီဒီး အဝဲတဲညါန့ၣ်ဝံၤလီၤန့ၣ် အပျဲၢ်ခံဂၤန့ၣ် တၢ်တဲအီၤပျဲၢ်တၢ်တဲအီၤ တမံၤမံၤတမံၤမံၤဒီးမ့ၢ်န့ၣ်, တမျးန့ၣ်မ့ၢ်, ဒီးလၢ မိၤဆိတၢ်န့ၣ် နကမၤယလီၤဧါ, နခးဒီးကျိခးတဝၢ် ဆိကမိၣ်ကျီတဃဲၤကျီလီၤ ဝၣ်မးတနၢၤဒီး ပမၤကပ့ၢ်အါနၤန့ၣ်ဟါ, ကိၢ်ရ့ကိၢ်ရ့တဝဲ ပှၤဝဲန့ၣ်အိၣ်ဒီးတၢ်အူတၢ်ပီကသံၣ်ပံကသံၣ်ကျၢၤန့ၣ်ကသ့ၣ် ယတပျံၤဘၣ်တဝဲဒၣ်, ပကဘၣ်မၤလၢခိၣ်နူာ်ဟီ, တကၠိဖိန့ၣ် ဘုးလီၤတၢ်လၢအထၢၣ်ပူၤန့ၣ် ထုးတဝဲတၢ်ပူဖိလၢပျ့ဖိတပူၤနၤဧၢ, ဒ်သိးကသံၣ်သ့ၣ်တဖၣ်န့ၣ် တၢ်တဲအီၤ ကသံၣ်သ့ၣ်တဖၣ်န့ၣ် အိၣ်ဒီးစုၣ်အပျၢ်, နမ့ၢ်ဘုၣ်ပှၤညီန့ၣ် ဖဲစးပန့ၢ်အတီၢ်ပျီပှၤသံလီၤ ကနဲလၢကျီၢ်လၢပနၢ်န့ၣ် သံတဘျီဃီလီၤ တၢ်တဲအီၤ, ပှၤတဲကတၢၢ်ယၤန့ၣ် မိၤဆိဖါမီကျီန့ၣ် ထၢလီၤက့ၤဝဲသ့ၣ်လၣ်န့ၣ် တၢ်ကွၢ် တၢ်ယကွၢ်လံ နသုသ့ၣ်တဖၣ် သုတမ့ၢ်တဝီသးပှၢ်ပှၤဒူဖိတဝီဖိဘၣ်, နသုကဲဒၣ်တမျးကလီၤမးနၤတၢ်ဟါ, ဝဲလၢန့ၣ်သၢန့ၣ် ဖုၣ်မၤဆၢပူၤဒီး ဟါ, ဝဲဒၣ်ဒၣ်အံၤဒီး နဟဲက့ၤတုၤယလဲၣ်နၤလီၤတိၢ်သံ, ဒၣ်ဝဲ, တၢ်ဂ့ၢ်တၢ်ကျိၤဝဲဒီး နသ့ၣ်ညါလံတဝဲဒၣ်, ပှၤကဘၣ်ယါဆိနီၤလီၤ ကဲပှၤစံထုးဒီကျိတဝဲ တဘျီန့ၣ် အဝဲသ့ၣ်သ့ၣ်သၢန့ၣ် ထုးထီၣ်ဝဲကျိန့ၣ် ပညိၣ်ဝဲလိၤလိၤဝဲဒၣ်မိၤဆိဖါမီကျီန့ၣ်, မိၤဆိဖါမီကျီဒီး တၢ်ဆၢထၢၣ်ဆီၣ်လီၤယၢ်ဒ့ဃဲဃဲ ဒ်သိးတၢ်ကိၢ်တၢ်ဂီၤတအိၣ်န့ၣ်, ခံဂၤသၢဂၤန့ၣ် ခးလံနၤဧၢ, ကျါ, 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 ဝ့ၢ်, ခွဲးဝဲလဲၤလိာ်ခွဲးဝဲတန့ၢ်နၤဧၢ, မိၤဆိဖါမီကျီတဲအီၤ, သုသ့ၣ်တဖၣ် သုကူၣ်ဒီးတၢ်အၢတၢ်သီလံဖၢခိၣ်မး, ဒၣ်ဝဲ, သုခးယၤဒီကျိဝံၤလံနီၤ အံၤဒ်ဘၣ်က့ၤယကလဲၤလီၤ တဲကတၢၢ်န့ၣ်, မိၤဆိဖါမီကျီန့ၣ် ရိးတၢ်အူတၢ်ပီနံၤဒူၣ်နံၤဒူၣ်န့ၣ်, ဝဲစီလီၤသးထံၣ်န့ၣ် တပျၢ်ဖိန့ၣ် ကဲထီၣ်ဘီသိၣ်လံ, ဝ့ၢ်လၢန့ၣ်သၢဂၤန့ၣ် ဖုၣ်မၤဆၢပဒိၣ်ဃိ, ဒီးတၢ်ဂၤကဲထီၣ်ဘီသိၣ်သ့ဒီးယီၤ, တဲပိာ်ကတၢၢ်န့ၣ်, မိၤဆိဖါမီကျီန့ၣ် ကဲထီၣ်ဘီသိၣ်ဖးဒိၣ်ဒီဒီဒုန့ၣ် လဲၤစံၣ်တဖိအ့ၣ်ဝဲဒၣ်ဝဲသ့ၣ်သ့ၣ်သၢဂၤန့ၣ်နၤ, ပှၢ်ဝဲသ့ၣ်သၢဂၤန့ၣ် စံၣ်တၢ်ပူၤလီၤဒီး ဖဲတၢ်ခၢၣ်သးန့ၣ်တဖိဒံး, ပှၢ်မိၤဆိဖါမီကျီန့ၣ် လူၤအ့ၣ်ဒီးလူၤအ့ၣ် လူၤအ့ၣ်တမ့ၢ်လၢအ့ၣ်ဝဲသံတဘျီဃီဘၣ်, မၤဖဲသံသံတသံသံ သံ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 န့ၣ် အ့ၣ်ခွံခွးဘ့ၣ်န့ၣ်တပျၢ်ဖိန့ၣ် တၢ်သၢဂၤန့ၣ် လီၤထီခိၣ်ပူၤ, ကသါက့ၤကူၣ်နံၤ, ကူၣ်နံၤကူၣ်နံၤ ဘၣ်တၢ်တယံာ်လၢၤဘၣ်ဒီးကသံလီၤနၤ, ပှၢ်မ့မ့ၢ်လၢမိၤဆိဖါမီကျီန့ၣ် သ့ၣ်ညါလၢတၢ်သွံၣ်တၢ်သွဲ အ့ၣ်ဘၣ်ဝဲန့ၣ် တၢ်နုာ်ဖဲကိာ်ပူၤဒီး ထိၣ်လီၤကဲလၢက့ၤသးလၢပှၤကညီန့ၣ် တပှဲၤကၠီကွံာ်ကိာ်ပူၤ ပှၢ်သ့ဃဲၤကၠီမၤက့ၤကၠီကွံာ်မူမူနီၢ်နီၢ်, ဘၣ်မနုၤဃိလဲၣ်န့ၣ် အမ့ၢ်ယုၢ်လီၤဘၣ်တၢ်သွံၣ်တၢ်သွဲသ့ၣ်တဖၣ်န့ၣ် လၢညါခီၣ်ထံးခီၣ်ဘိမၤလိဒၣ်တၢ်အူတၢ်ပီန့ၣ် အသရၣ်သိၣ်သီလၢ ဘၣ်ဃးလၢဘီသိၣ်တၢ်အူတၢ်ပီတခါန့ၣ် အရ့မ့ၢ်တဒိၣ်ဘၣ်န့ၣ် တဘၣ်လိၣ်ထိၣ်လီၤကဲသးတဂ့ၤ. ဘၣ်ဃးလၢတၢ်သွံၣ်တၢ်သွဲတၢ်ညၣ်သံသိတၢ်သ့ၣ်တဖၣ်န့ၣ် တဘၣ်လိၣ်အီၣ်တဘၣ်လိၣ်ယုၢ်နုာ်တဂ့ၤ. နမ့ၢ်ယုၢ်နုာ်လၢဘၣ်ဖုးန့ၣ် ကကုဒီးနကကဲထီၣ်ဘီသိၣ်လၢဟးအီၣ်ဝဲဒၣ်တၢ်ဖံးတၢ်ညၣ်တၢ်သွံၣ်တၢ်သွဲဒီး ယံာ်ထီၣ်ယံာ်ထီၣ်နကဝံနကနၣ်ထီၣ်ဒီး အဃိန့ၣ် အဝဲသ့ၣ်ဃဲၤကၠီဝဲတၢ်ခိၣ်ဝံၤလီၤန့ၣ် တၢ်တဲ မၤပံာ်ဝဲမ့ၣ်အူဟဲန့ၣ် ကျးလီၤဒီး လဲၤဝဲဒၣ်လၢဖိခွါအအိၣ်န့ၣ်, အဝဲလဲၤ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 တုၤဖဲဖိခွါလီၤ. ကိးဝဲဖိဒါ, တကၠိဖိန့ၣ် ဖိဒါပာ်ထီၣ်မဲာ်ညါ ဟၢကဒီးတၢ်ပာ်, ဒီးနဟဲဆိတၢ်လဲၣ် နတၢ်ခံး ဟဲဆိဝဲသ့တၢ်တဲအီၤပာ်တဲ, ပှၤလၢန့ၣ်ခံဂၤသၢဂၤတဝီသးပှၢ်တမ့ၢ်ဘၣ်, အကဲတမျးလီၤတၢ်တဲအီၤ, ဟါ, ဒီးတမျးကလီၤဒီး ယကွၢ်တံာ်အဘၣ်ဘၣ်လီၤဝဲ, နကွၢ်နတံာ်အဘၣ်ဘၣ် အဝဲသ့ၣ်န့ၣ် တယိၣ်စီၤသ့မး တၢ်မၢလိၣ်ကိၢ်တံာ်တၢ်တဲအီၤ အတၢ်ဖံးတၢ်မၤဝံၤလံဝဲသ့န့ၣ်, ကဲမ့ၢ်န့ၣ်နကမၤကလီၤဂၤပာ် မၤကလဲၣ်မၤကလီၤ နကွၢ်တၢ်အိၣ်သးန့ၣ်မၤသးဒီး လဲၤကွၢ်ကၠူၣ်နီတဘျီဘၣ်ဒီးတဝဲ, တဘျီန့ၣ် တၢ်တွဲအဖိသၣ်ဃဲန့ၣ် လဲၤလီၤမးတဖျၢၣ်ဖိန့ၣ် ကွၢ်လၢန့ၣ်ခံဂၤသၢဂၤမံသးသီၣ်ကြီ ဒီးတနီၣ်သူၣ်နီၣ်သးနီတဂၤလၢ တဘျီန့ၣ်ဝဲဟဲက့ၤလံ တၢ်တဲအီၤပၢ် ခါခါဒ်အကွဲးလီၤလံနၤ အဝဲသ့ၣ်သ့ၣ်ဒ်မံသပ့ၤဘၣ်သးကိးဒဲးလီၤ လၢတၢ်ခီၣ်ဆါတဂၤဒ်မၤသးဘၣ်ဒိနးဒိစဲးဒ်မံဝဲ ကထၢစဲးဝဲနၤ ပှၤတဲကတၢၢ်န့ၣ် မိၤဆိဖးမီၤကျီန့ၣ် ရိးတၢ်အူတၢ်ပီထိၣ်လိာ်ကဲသးဘီသိၣ်န့ၣ် လဲၤလီၤဝဲကစု ကစုကစုနၤ အဝဲလဲၤဝဲဒၣ်ဘူးထီၣ် ဘူးထီၣ်ဘူးထီၣ်ဖဲတၢ်ခီၣ်ထံးန့ၣ် ပှၤမံဖဲန့ၣ်လွံၢ်ဂၤပူၤကနံၤ ပှၤတခီကျဲနီတဂၤယံၤဘၣ် ဘၣ်ဒီးလီၤဘှံးလီၤတီၤနၤ ဝဲလဲၤတုၤန့ၣ် တကၠိဖိန့ၣ် အ့ၣ်လိာ်ဝဲဖဲန့ၣ် ပှၤသၢဂၤလွံၢ်န့ၣ် အ့ၣ်လိာ်ဝဲကိာ်ဘိ အ့ၣ်လိာ်ဝဲသးန့ၣ်ပှၤန့ၣ် တကၠိဖိန့ၣ် ဖဲန့ၣ်ခံဂၤသၢဂၤန့ၣ် ကိးပသူလံ မိၤဆိဖးမီၤကျီန့ၣ် အ့ၣ်ဆ့ဆိဒီး အ့ၣ်ဆ့ဆိ အ့ၣ်ဆ့ဆိမ့ၢ်တၢ်သၢဂၤန့ၣ် တၢ်လွံၢ်ဂၤန့ၣ် တဖျၢၣ်ဖိန့ၣ် အတၢ်သံနၤ တၢ်သံလီၤန့ၣ် လၢတၢ်ကိးပသူကိးပတီၤသီၣ်န့ၣ် တမျးခိၣ်လ့ၣ်တဂၤန့ၣ် ဝဲနီၣ်ထီၣ်သးယနၤ နီၣ်သးန့ၣ် ကပျးကန့ၣ် ထံၣ်ဝဲဒၣ်လၢ ဘီသိၣ်ဖးဒိၣ်တဒုန့ၣ် တၢ်ဟဲဝဲလၢအအိၣ်န့ၣ် သ့ၣ်ညါဝဲဒၣ်လံ တၢ်တဂၤဒ်ပှၤကညီတဂၤန့ၣ်လီၤနၤ မိၤဆိတဂၤန့ၣ်လီၤ. တကၠိဖိန့ၣ် ပဝဲထိၣ်လီၤကဲသးလၢ ဘီသိၣ်ယလီၤနၤ ခံဒုန့ၣ် အ့ၣ်ငဲငါလီၤလံနၤ ပှၤ နၤအ့ၣ် ယၤအ့ၣ် နၤအ့ၣ် ယၤအ့ၣ်နၤ တဖိနၤကွၢ်ယၤကွၢ်နၤဖဲန့ၣ် ပှၤခံခူၣ်လိာ်သး ဘံဘူစၢၤသၢပြးနၤ တမၤဒုလၢတမျးခိၣ်နီၤန့ၣ် အဝဲဘၣ်ဒိယန့ၣ် အဂံၢ်အဘါတပှဲၤလၢၤဘၣ်ဒီး မၤက့ၤမိၤဆိ ဖးမီၤကျီၢ်တပံၣ်တဝီလၢၤနၤ တကၠိဖိန့ၣ် ဖးပျဲအ့ၣ်တီတီ မိၤဝဲဒၣ်ပကတဲမး တမျးခိၣ်ဘီသိၣ်ဝံနၤန့ၣ် ကိးဘိန့ၣ် ကိးဘိန့ၣ်ညါ ဒီးအ့ၣ်ဆ့ဆိန့ၣ် ပှၤတမျးခိၣ်န့ၣ် ကိးပသူထီၣ်ဖဲညါနၤ သ့ၣ်ညါသးလၢကသံလီၤ. တဘျီန့ၣ် ပှၤပာ်ဆူၣ်ဒီးအဂံၢ်အဘါန့ၣ် ဖးပျဲတယါဒီးက့န့ၣ် ဖးပျဲဝးတီတီဝဲဖဲ မိၤဆိဖးမီၤကျီၢ်အဂိၤဃံကျါဒီး အဂိၤဃံကျါကပၤန့ၣ် ခွါ တၢ်သီၣ်ညါပြးဒီး ပြးန့ၣ်လီၤလဲၤမးဖဲန့ၣ်ဆူနၤ ပှၤအစုမဲာ်လီၤဒီးသၢဘိလွံၢ်ဘိန့ၣ် လီၤလဲၤဖဲန့ၣ် ဘိကတုၤလီၤလၢဃံကျါနၤဧၢ ပှၤလၢန့ၣ်အီၤဒ်န့ၣ် မိၤဆိဖးမီၤကျီၢ်ဒီးဘၣ်ဒိလံနၤ တကၠိဖိန့ၣ် အ့ၣ်ဆ့ဆိဝဲထံၣ်ခံထံၣ်န့ၣ် အတၢ်သံ သံန့ၣ် မိၤဆိဖးမီၤကျီၢ်န့ၣ် ထိၣ်လီၤကဲထီၣ်က့ၤသးပှၤကညီန့ၣ် လီၤဃံညါပြိနၤဧၢ ပှၤကပာ်လီၤလဲၤဖဲန့ၣ်နၤ ဝ့ၢ် ဖိသၣ်ဃဲန့ၣ် ဟဲကံၣ်ညါဒိၣ်ဒိၣ်ဖျီတၢ်တဲအီၤပၢ် ဖျီဘၣ်ဒိဖးနၤညါဒၣ် ပှၤဘၣ်ဒိဘၣ်ဒိတၢ်ဒိပၢ်တဲ ဘၣ်ဆၣ်သနာ်န့ၣ် ဘၣ်နီတမံၤအီၤ ဘၣ်နီတမံၤဘၣ် ပၢ်ကွၢ်ကျဲၤဘၣ်လီၤ ပၢ်ကွၢ်ကျဲၤဘၣ်လီၤ လၢပှၤလၢန့ၣ်တပှဲၤသံလၢာ်လံမ့ၢ်ဧါ နဆဲးကွၢ်ဒံးဘၣ်တဲ တဘျီဟးလူၤကွၢ် အတၢ်သံလၢာ်လံပၢ်တဲဝဲ မ့ၢ်သံလၢာ်န့ၣ်ဒၣ်ဝဲ တဘျီန့ၣ် အဝဲထုးထီၣ်ဝဲဒီတၢ်အူတၢ်ပီတဘ့ၣ်န့ၣ် ထုးထီၣ်ဝဲဒီတၢ်အူတၢ်ပီန့ၣ် ဃိလီၤဖဲမ့ၣ်အူကျါန့ၣ် တၢ်မၤဒီလၢဃၣ်ဃုဃၣ်ဃးတအိၣ်ဒီး ဃိလီၤဖဲမ့ၣ်အူကျါန့ၣ် ဃိဃိတဖျၢၣ်ဖိအတၢ်ဂီၤလၢအဂီၤလံ တၢ်လဲၤထီၣ်ဝဲဆ့ကၤန့ၣ် တၢ်တဲပှၤဘီသိၣ်စုမဲာ်လီၤဒီးမ့ၢ်လွံၢ်ဆူဒုလီၤလဲၤတအံၣ်ဘၣ် တကၠိဖိန့ၣ် ထီၣ်လီၤဝဲဒီခိၣ်ဂီၤဂီၤန့ၣ် ဖဲအကပၤန့ၣ် တၢ်သီၣ်ညါစွါ ကိးပသူလံ နမ့ၢ်ဘၣ်ဃးလၢဖိဒါတၢ်န့ၣ် ပှၤသူၣ်ကိၢ်သးဂီၤတၢ်လၢအပၢ်ဂီၢ်ယဲ ဝဲဝဲပၢ်ထီၣ်လီၤဖဲတၢ်ပူၤလီၢ်ခိၣ်န့ၣ် ပျးပျးပျးခံထံၣ်သၢထံၣ်န့ၣ် ပှၤသွံၣ်တၢ်မးယလီၤနၤ သွံၣ်တၢ်န့ၣ် တၢ်ပူၤလီၢ်ဒီး ပှၤနကွၢ်ဒ်န့ၣ် ကွၢ်က့ၤတဘူၣ်ကွၢ်ဒီး ပ့ၤညီဘၢဘၢတံၢ်ဘၢတၢ်ကလါနၤ တပျၢ်ဖိန့ၣ် ဖးပျဲရိးတၢ်အူတၢ်ပီန့ၣ် နံၤနူၤ နံၤနူၤနံၤနူၤန့ၣ် တဘျီန့ၣ် အူလီၤဖဲတၢ်ပူၤလီၢ်ခိၣ်န့ၣ် ပှၤဖုငုဒီးတၢ်လိၤကိၢ်အူကိၢ်ဖးဒ်သိးတၢ်စုၣ်တၢ်ပျၢ်န့ၣ် တုၤလၢရိးတၢ်အူတၢ်ပီအူလီၤဝဲဝံၤလီၤဒီး အတၢ်ခုၣ်လီၤကဘၣ်လီၤတပျၢ်ဖိန့ၣ် ပှၤ ကတၢ်ကိးညါလီၤနၤ ကိးညါဒုးဘျါဒုးတဘျါမုၢ်နီၢ်ဘၣ် တၢ်ကိးညါလီၤဖဲအတၢ်အ့ၣ်စိၤမနၤအ့ၣ်စိၤကိၢ်အူကိၢ်ဖးသ့ၣ်ထီၣ်န့ၣ် ကိးညါလီၤဘျီန့ၣ် အကစၢ်ရညါပူၤဒီးသးပ့ၤနီၣ်ဝဲသးဒီးမံကမၣ်ဝဲသးန့ၣ် ပှၤမ့ၢ်ဘၣ်ဃးလၢအဖိတဒါန့ၣ် တၢ်အိၣ်ခိး အိၣ်ခိးအိၣ်ခိးပၢၢ်တုၤလၢမုၢ်ဝါထီၣ်ကဒီးတဂီၤနၤ ပၢၢ်တုၤလၢမုၢ်ဝါထီၣ်ကဒီးတဂီၤလီၤန့ၣ် ပှၤ မိၤဆိဖးမီၤကျီၢ်န့ၣ် နီၢ်သးလံ နီၢ်သးလံ ပှၤပျုၤလီၤဝါကၠီၣ်ဒီး နီၢ်သးလီၤန့ၣ် ပှၤဝဲအီဝဲထံဖိနိဖိဝံၤလီၤဒီး ဘျီဖိခွါန့ၣ်ကွၢ်ထီၣ်မံသးကဲတၢ်တဲအီၤပၢ် တၢ်အိၣ်သးမၤသးယလီၤ ဟါ ကိးညါလီၤလံဧါဒၣ် နဘျးကိးဖဲမနၤကိးတထံၣ်ဒ်န့ၣ် လီၤလဲၤညါတအံၣ်ဘၣ် ဘိကတုၤညီဃ့ကျါညါဒီးနၤန့ၣ် နုာ်ဖးယီၤညါသ့နၤ နုာ်ယီၤနုာ်ယီၤပာ်တဲဘၣ်နီတမံၤဘၣ် တဘူးတသူၣ်တဘူးတသးနီတစဲးဒံးဘၣ် ပှၤတဲကတၢၢ်န့ၣ် မိၤဆိဖးမီၤကျီၢ်န့ၣ်ဂဲၤထၢၣ်ဝဲနၤ ဂဲၤထၢၣ်ဝဲန့ၣ်တၢ်တဲဝဲဒၣ် ကွၢ်ဒီးဖဲတၢ်ကတီၢ်ထံးန့ၣ် အိၣ်ဒီးပှၤထၢၣ်သၢဖျၢၣ်လွံၢ်ဖျၢၣ် တဘျီန့ၣ် ဖးပျဲလဲၤဃီၤတူၢ်ကျဲ တူၢ်ကျဲဘူးထီၣ် ဘူးထီၣ်န့ၣ် အဝဲကွၢ်ဝဲပှၤထၢၣ်ပူၤထၢၣ်တံၤသ့ၣ်န့ၣ် မိၤဆိဖးမီၤကျီၢ် မဲာ်သၣ်ချံကျိဒီးမးယံနၤ ထံၣ်ဖဲပှၤထၢၣ်သ့ၣ်တဖၣ်န့ၣ်အပူၤန့ၣ် အတၢ်အိၣ်ကနဲကျိၣ်ဖိစ့ဖိထူဖိလွဲဖိတၢ်ထူးတၢ်တီၤလဲၤလဲၤ မ့ၢ်မတၤတၢ်မုာ်အတၢ်သ့ၣ်ညါဘၣ် တၢ်က့ၤတၢ်တမျးဒီးလဲၤဃုာ်တၢ်ပှၤတဝီဖျဲၣ်ဖျဲၣ်ခဲလၢာ်ဖျၢၣ် လဲၤတမျးတၢ်ဖျဲၣ်ဖျဲၣ်ပှၤတယာ်တဘၣ်ဒီး တၢ်ခါန့ၣ်ကဲဝဲမိၤဆိဖးမီၤကျီၢ်တၢ်ခဲလၢာ်န့ၣ် မိၤဆိဖးမီၤကျီၢ်ဒီး ဒွးတဘျီညါန့ၣ် အီၣ်ဖျိကၠီၤညါယၤသ့နၤ တဘျီန့ၣ်ဝံဒီးဝဲထၢၣ်ဖိမီၤဖိသ့ၣ်တဖၣ်န့ၣ် အဝဲဟဲက့ၤဝဲန့ၣ် ဟဲက့ၤဒီးဖိခွါတၢ်ဝံတၢ်နါတဲပြဲၢ်ဖိတဒုန့ၣ်နၤ ဟဲက့ၤဒီးဟဲက့ၤ ဟဲက့ၤဒီးတၢ်မၤမ့မ့ၢ်လၢပှၤဂုၤပှၤဂၤထံၣ်ဒီး ပှၤကထံၣ်အီၤဖဲအီၤတဂၤလီၤမး လၢန့ၣ်တဂၤဒီးမ့ၢ်တလိၣ်ဖျါသးဘၣ် ပှၤတထံၣ်ဘၣ် ဟဲက့ၤဒီးဖိပၢ်ခံဂၤနၤ, ဟဲက့ၤ ဟဲက့ၤ ဟဲက့ၤမ့ၢ်တဲလၢပူၤန့ၣ်, ဟဲက့ၤတုၤမးဖဲကစၢ်ဒူကစၢ်တဝီနၤ, ဟဲက့ၤတုၤလီၤဖဲကစၢ်ဒူကစၢ်တဝီန့ၣ် ကူစါယါဘျါဝဲသးဝံၤလီၤဒီး ပှၤ ပှ့ၤအီၣ်စူၤဝဲဒၣ်ဖိခွါဒါဖိတဒါန့ၣ် ကိၣ်ဖိနီၢ်ဖိဒီး ပှၤအီၣ်ညါဘျဲအီၣ်ဘျဲအီၣ်နၤ, တဘျီန့ၣ် တၢ်တဲဝဲစးထီၣ်ဖဲမုၢ်တနံၤန့ၣ် ခါဆူညါန့ၣ် မိၤဆိဖးမီၤကျီၢ်န့ၣ် တၢ်တဲဝဲဒၣ်တလဲၤဃုအီၣ်ဃးတၢ်ကီကီလၢၤဘၣ်, ဆၢဆၢတဘျီလၢတၢ်မ့ၢ်ကၢၣ်မ့ၢ်ကျူမးဒီး ကစၢ်လဲၤဃုအီၣ်ဃးက့ၤတဘျီဘျီ, တၢ်မုာ်ကခါအံၤဒီး ကျိၣ်ဖိစ့ဖိတၢ်ထူးတၢ်တီၤအိၣ်လံဒီး ကဲဒိၣ်ကဲထီလံဒီး လိၣ်ဖံးလိၣ်မၤလၢၤဘၣ်ဧါ. တဘျီန့ၣ် တၢ်တဲဝဲဟးမၤစၢၤက့ၤဘၣ်ဃးလၢ ပှၤဒူဖိတဝီဖိလၢမၤတသ့အီၣ်တသ့လၢနးနးကျၢၤကျၢၤသ့ၣ်ထီၣ်န့ၣ်, မၤစၢၤဝဲဘၣ်ဃးလၢကျိၣ်ဖိစ့ဖိတၢ်ထူးတၢ်တီၤတစဲးဖိတမှဲဖိ, ဒ်သိးဒီးအဝဲသ့ၣ်န့ၣ် ခီၣ်တဃာ်ကအိၣ်ဒီးကလုၢ်လိာ်သးသမူကသ့န့ၣ်, ဝါ ဖဲသဝီတဖျၢၣ်န့ၣ်ပူၤဒီး ပှၤမၤသ့အီၣ်သ့အီလီၤကတၢၢ်ဟံၣ်လီၤ. ပှၤဒူဖိတဝီဖိဒီးအဲၣ်ဘၣ်အီၤကိးဂၤဒဲးနၤ တဘျီဒီး မိၤဆိဖးမီၤကျီၢ်န့ၣ် အိၣ်ဝဲပှဲၤဒီးတၢ်မုာ်တၢ်ခုၣ်ဒီး ကတၢၢ်ဝဲဒၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢမိၤဆိဖးမီၤကျီၢ်, မိၤဆိဖးမီၤကျီၢ်နီၤနီၤ, ကတၢၢ်လံနီၤနီၤ, မ့ၢ်သုကနၣ်မုာ်ဧါတမုာ်တသ့ၣ်ညါဘၣ်. တၢ်မုာ်ယတူၢ်ဘၣ်ဒ်သိးလၢတၢ်တဲတဖျၢၣ်ဒီး ယတဲဒ်လီၤတိၢ်လီၤတဲာ်ဒီး အိၣ်တဘျုးကုာ်တဘျုးတီၤညါက့ၤ, တၢ်မုာ်ဒီးဝံသးစူၤလီၤ ဒီပုၢ်ဒီဝဲၢ်သ့ၣ်, တၢ်လၢတၢ်တဲအဖျၢၣ်ဒီး တဲလီၤတိၢ်လီၤတဲာ်အိၣ်လီၤ. တဘျီတခီၣ် နဆိကမိၣ်ပာ်နကနၣ်ဝံၤလံ နကတဲကဲန့ၣ်ကဲန့ၣ်, တၢ်မုာ်တုၤလၢနတဲလီၤနသးပ့ၤနီၣ်ဒီးအိၣ်ဒီးတနီၤက့ၤ. အဃိန့ၣ်ဒီး မ့ၢ်သုကနၣ်မုာ်ဧါတမုာ်ဒ်တယာ်တဘၣ်ဘၣ်နီၤ ဒီပုၢ်ဒီဝဲၢ်သ့ၣ်. အဃိန့ၣ် ပတၢ်ဆၢကတီၢ်ဒုးလၢာ်လံ, ပကမၤပတုာ်ဆိဘၣ်ကၠီပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤနသုကိးဂၤဒဲးလီၤ. တၢ်ဘျုးလီၤ.